တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢဒီး တၢ်ဘၣ်အသးလၢပှၤကညီတက့ၢ်. ပစံးဘျုးကစၢ်ယွၤဒိၣ်မးန့ၣ်လီၤ. တနံၤညါအံၤလၢ ကစၢ်ယွၤအဘျုးအဖှိၣ်, ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအဃိဒီး, ပန့ၢ်ဘၣ်ကဒီးတၢ်ဆၢကတီၢ်တၢ်အခွဲး လၢပကဘူၣ်ထီၣ်ဘါထီၣ်ဘၣ်ပကစၢ်ယွၤ, ဒီးပကစးထီၣ်ဘၣ် မုၢ်တနံၤညါအံၤ ဒီးပကစၢ်သးဘိယွၤ လၢပကလဲၤသကိးတၢ် အဃိဒီးပသးခုစံးဘျုးကစၢ်ယွၤန့ၣ်လီၤ. ဒီးကတဲာ်ကတီၤန့ၢ်ပှၤ ယွၤအပှၤမၤသကိးတၢ်သ့ၣ်တဖၣ်, ဒီးလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤတကတီၢ်နၣ်ရံၣ်အံၤန့ၣ် ပအိၣ်ဒီးဒီပုၢ်ဒီဝဲၢ်မိၢ်ပၢ်ခိၣ်နၢ်သ့ၣ်တဖၣ်, ဒီးပထံၣ်လိာ်သကိးဘၣ်ပသး, ဒီးပကဆၢဂ့ၤဆၢဝါ ဘါထုကဖၣ်သကိးလိာ်ဘၣ်ပသး, ဒီးပအိၣ်သကိးဘၣ်လၢကစၢ်အဂၢၢ်ပူၤဒ်သိးအံၤန့ၣ်, အအံၤမ့ၢ်တၢ်သးခု, ဒီးပစံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်ယွၤန့ၣ်လီၤ. အဆိကတၢၢ်ဒုန့ၣ်, တနံၤညါအံၤပကဟ့ၣ်တၢ်လၤကပီၤ တၢ်ယူးယီၣ်ဆူ ပကစၢ်ခရံာ်သးဘိ, ပဆၢဂ့ၤဆၢဝါလိာ်သကိးပသး, ဒီးပကစၢ်ခရံာ်သးဘိလၢအဆိကတၢၢ်လီၤ. စံးသကိးနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, လၢတၢ်သးတဖျၢၣ်ဃီကိးဒံးနီၢ်ဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ဆၢဂ့ၤဆၢဝါဘၣ် တနံၤညါအံၤ ယွၤအပှၤမုၣ်ကိးဂၤဒဲး လၢအိၣ်လၢ ထံလီၢ်ကီၢ်ပူၤ ထံဆၢကီၢ်ဆၢ, အိၣ်လၢတၢ်လီၢ်ယံၤသ့ၣ်တဖၣ်, လၢထးလၢလာ်, လၢမုၢ်ဟဲထီၣ်မုၢ်လီၤနုာ်ကိးဂၤဒဲး, ဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဒံးနီၢ်ဂၤဒဲးန့ၣ်လီၤ. မ်သုဘၣ်မုာ်တက့ၢ်. မ်ယွၤလၢအမူဝဲတဂၤအဘျုးအဖှိၣ်တၢ်ဆိၣ်ဂ့ၤအါ ကလီၤဘၣ်လၢသုလိၤထူထူတီတီန့ၣ်တက့ၢ်. တနံၤညါအံၤ လၢတၢ်အိၣ်မူ တၢ်လဲၤတၢ်က့ၤ တၢ်ဖံးတၢ်မၤ တၢ်ဆိကမိၣ်ကူၣ်ထီၣ်ဖးလီၤတမံၤလၢ်လၢ်အပူၤ, သုကမ့ၢ်ပှၤသ့ၣ်တဖၣ်လၢမၤန့ၢ်တၢ် မၤနၢၤတၢ် ဘၣ်ဆိၣ်ဂ့ၤဆိၣ်ဝါဒိၣ်ဒိၣ်အါအါလၢကစၢ်ယွၤ, ဒီးအိၣ်ဒီးတၢ်သူၣ်ခုသးခုလၢပှဲၤ ဒိးန့ၢ်သးအတၢ်ဃူတၢ်ဖိးတၢ်မုာ်တၢ်ခုၣ် လဲၤခီဖျိလၢကစၢ်ယွၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးလီၤ. ကဖးဒီးကစၢ်အကလုၢ်ကထါ တၢ်မ့ၢ်တၢ်တီတတီၤမ့ၢ်ဝံၤဒီး ကဘါထုကဖၣ် လၢတၢ်ထုကဖၣ်အိၣ်ထီၣ်န့ၣ်လီၤ. မ့မ့ၢ်ဃုဆိယွၤအဘီအမုၢ်, ဒီးအတၢ်တီတၢ်လိၤတက့ၢ်. ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုလီၤ. မၤသးဒ်န့ၣ်ဒီး ဘၣ်ယိၣ်တၢ်လၢခဲဂီၤအဂီၢ်တဂ့ၤ. အဂ့ၢ်ဒ်အံၤ, ခဲဂီၤန့ၣ် ကဘၣ်ယိၣ်တၢ်လၢအဂီၢ်ဒၣ်ဝဲလီၤ. မုၢ်တနံၤအတၢ်အၢတၢ်နးန့ၣ် အါလံလၢအဂီၢ်လံ. ဘါထုကဖၣ်, ပၢ်သးဘိယွၤဧၢ, တၢ်ဘျုးဒိၣ်မးလီၤ. နဟ့ၣ်ပှၤမုၢ်နံၤဃံလၤ, နကတဲာ်ကတီၤန့ၢ်ပှၤတၢ်ဆၢကတီၢ်တၢ်ခွဲး, ပအိၣ်ဒီးဒီပုၢ်ဝဲၢ်မိၢ်ပၢ်ပခိၣ်ပနၢ်, ယွၤအပှၤမၤသကိးတၢ်သ့ၣ်တဖၣ်, တနံၤညါအံၤပပာ်ဖှိၣ်, ဒီးပဘူၣ်ထီၣ်ဘါထီၣ်ဘၣ်ပကစၢ်ယွၤ, ဒီးကစၢ်ဟ့ၣ်ပှၤတၢ်ဆၢကတီၢ်တၢ်ခွဲးလၢလၢပှဲၤပှဲၤဒ်သိးအံၤအဃိ, ပစံးဘျုးကစၢ်လၢပသးဒီတဖျၢၣ်ညါန့ၣ်လီၤ. ပၢ်ယွၤဧၢ, ဆၢကတီၢ်နၣ်ရံၣ်အံၤ, ပဝဲကိးဒံးနီၢ်ဂၤဒဲး, ပပာ်ထီၣ်ပသးတဖျၢၣ်ဃီ, ပအိၣ်သကိးလၢကစၢ်ခီၣ်ထံးမဲာ်ညါ, ပတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤ ကမ့ၢ်တၢ်လၢအဘၣ်ကစၢ်အသးနီၢ်နီၢ် မၤစၢၤပှၤတက့ၢ်. ကတိၤတၢ်ဒီးပှၤ ခီဖျိနကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးတၢ်ကွံာ်ကညးလၢကသီၣ်ထီၣ်ခဲလၢာ်, တၢ်ဆၢဂ့ၤဆၢဝါလိာ်သကိးပသးလၢတၢ်ထုကဖၣ်စ့ၢ်ကီး, ကမ့ၢ်တၢ်လုၢ်မူစီဆှံလၢအထုးထီၣ်ဘါဆူကစၢ်အအိၣ် မၤစၢၤတက့ၢ်. တၢ်သူၣ်ဝံၣ်သးဆၢ တၢ်စံးထီၣ်ပတြၢၤမၤလၤကပီၤကစၢ်ယွၤ, ဃုာ်ဒီးသူၣ်ဘီၣ်သးစၢ်သ့ၣ်တဖၣ်လၢကမၤသကိးတၢ်ယွၤကဆိၣ်ဂ့ၤက့ၤ ဒီးစဲးဖီကဟၣ်တၢ်အပီးအလီ line connection မ့ၣ်အူ ဒီးပှၤလၢသုးကျဲၤတၢ်, ဃုာ်ဒီးပှၤလၢမၤသကိးတၢ် တဂၤလၢအလီၢ်ကျဲသနာ်ဝဲ ယွၤပကစၢ်ဧၢ, ဆိၣ်ဂ့ၤဘၣ်တက့ၢ်. ပတၢ်ဘူၣ်ထီၣ်ဘါထီၣ်ကစၢ်ယွၤ ဒီတကတီၢ်ညါ, စးထီၣ်လၢအခီၣ်ထံးတုၤလၢအဝံၤတစု, ကမ့ၢ်ဒၣ်ဝဲလၢကစၢ်အလၤကပီၤအဂီၢ် ယွၤပကစၢ်ကအိၣ်ဆိးဒီးပှၤ, ပၢပၢၢ်က့ၤပှၤကိးဂၤဒဲး ပသူၣ်ပသး, ဒီးပတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤ ကမ့ၢ်တၢ်လၢအဘၣ်ကစၢ်အသး လၢဟဲထီၣ်လၢသူၣ်က့ၣ်သးလဲနီၢ်နီၢ် မၤစၢၤပှၤတက့ၢ်. ပၢ်ဧၢ, ပဒိးအးလီၤက့ၤတၢ်ခဲလၢာ်ဆူကစၢ်အစုပူၤ, ဆိၣ်ဂ့ၤ ကစၢ်ဖိမုၣ်ဖိခွါယွၤအပှၤမုၣ်ကိးဂၤဒဲး လၢတကတီၢ်နၣ်ရံၣ်ခဲအံၤပာ်ဖှိၣ် ဒီးတီၤလီၤသကိးလၢကစၢ်ခီၣ်ထံးမဲာ်ညါ ကိးဒီးတၢ်အိၣ်မူတၢ်လိၤအဖီခိၣ်, ဒ်ကြၢးဒ်တၢ်ဘၣ်ကစၢ်အသး ကစၢ်ကဆိၣ်ဂ့ၤဘၣ်အဝဲသ့ၣ်ကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပတၢ်ဂ့ၤတၢ်ဝါတၢ်စီတၢ်ဆှံတအိၣ်နီတမံၤဘၣ်. ကွၢ်ကပၤ ပတၢ်တလၢပှဲၤတၢ်စံးဘၣ်စၢ်, တူၢ်လိာ်ပတၢ်သကွံာ်ညါ ပတၢ်စံးဘျုးပတၢ်ကွဲမုာ်နၤ, ထဲလၢခရံာ်မံၤအဃိ ပဃ့ဒီးပစံးဘျုးက့ၤနၤ, အးလီၤတၢ်ခဲလၢာ်ဆူနစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပကသးဝံၣ်စံးထီၣ်ပတြၢၤသကိးကစၢ်ယွၤလၢထါသးဝံၣ်တယုၢ်န့ၣ်လီၤ. တနံၤညါအံၤပထါသးဝံၣ် နီၣ်ဂံၢ်တုၤဝဲဒၣ်လၢထါအသီ 376 န့ၣ်လီၤ. ထါအသီ 376, ယထံၣ်န့ၢ်တံၤသကိးလီၤလး, 376, ယထံၣ်န့ၢ်တံၤသကိးလီၤလး, အဝဲဒၣ်သၢဆၢ, ပမ့ၢ်ထံၣ်ဒီး ပကသးဝံၣ်သကိးကိးဆၢဒဲး, ဒီးပကွဲမုာ်ဘၣ်စ့ၢ်ကီးပသရၣ်သရၣ်မုၣ်သ့ၣ်တဖၣ် လၢကတီခိၣ်ရိၣ်မဲ, ဒီးဆှၢယွၤအပှၤဂီၢ်မုၢ်သ့ၣ်တဖၣ်လၢတၢ်သးဝံၣ်အံၤန့ၣ်လီၤ. 376, ယထံၣ်န့ၢ်တံၤသကိးလီၤလး. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်က့ၤ ပပုၢ်ဒ့မုၣ် လၢအဆှၢပှၤလၢတၢ်ဒ့မ့ၢ်ဂ့ၤ, ပသရၣ်သရၣ်မုၣ်ကိးဂၤဒဲး လၢတီခိၣ်ရိၣ်မဲ လၢထါသးဝံၣ်ဃိဒီးယွၤအပှၤမုၣ်ကိးဂၤဒဲး တၢ်ဘျုးဒိၣ်မးန့ၣ်လီၤ. ပကဖးဒိကနၣ်သုကစၢ်အကလုၢ်ကထါ တၢ်မ့ၢ်တၢ်တီ ဒ်တနံၤညါအံၤ ယွၤအကလုၢ်ကထါတၢ်ကစီၣ် ကဲဝဲဒၣ်အသိးန့ၣ်လီၤ. ဖျါဝဲဖဲလံာ်မးသဲအဆၢဒိၣ် 6 ဆၢဖိ 22 ဒီး 23 န့ၣ်လီၤ. မးသဲအဆၢဒိၣ် 6 ဆၢဖိ 22 ဒီး 23 န့ၣ်လီၤ. ပနီၢ်ခိအမ့ၣ်အူဒၢအံၤ မ့ၢ်ပမဲာ်လီၤ. မၤသးဒ်န့ၣ်ဒီး နမဲာ်မ့ၢ်ဆးဒီး နနီၢ်ခိကအိၣ်ဒီးတၢ်ကပီၤဒီဂၤညါလီၤ. မ့မ့ၢ်နမဲာ်မ့ၢ်ယူာ်ဒီး နနီၢ်ခိကအိၣ်ဒီးတၢ်ခံးဒီဂၤညါလီၤ. မၤသးဒ်န့ၣ်ဒီးတၢ်ကပီၤအိၣ်လၢနပူၤ မ့မ့ၢ်တၢ်ခံးဒီး တၢ်လၢတၢ်ခံးန့ၣ် ဆံးဒိၣ်လဲၣ်. တနံၤညါအံၤ ပှၤလၢကဟ့ၣ်ခီဟ့ၣ်နီၤအဃိသကိး ဒုးသ့ၣ်နီၣ်ထီၣ်က့ၤပှၤလၢကစၢ်အကလုၢ်ကထါ မ့ၢ်ဝဲဒၣ်ပတံၤ ရၤသးဒံန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ ဆူပတံၤသးအစုပူၤ လၢကအိၣ်သကိးပှၤလၢကစၢ်အကလုၢ်ကထါအဂီၢ်န့ၣ်လီၤ. တၢ်ဘျုးဒိၣ်မးလီၤ. တၢ်ဆိကတၢၢ် ပဘၣ်စံးဘျုးကစၢ်ယွၤလီၤ. အိၣ်မူသ့ ခီဖျိလၢကစၢ်ယွၤအတၢ်ဒုးအိၣ်မူပှၤ, ကစၢ်ယွၤသးကညီၤပှၤ ဆိၣ်ဂ့ၤပှၤ ဟ့ၣ်ခွဲးဟ့ၣ်ယာ်ပှၤ, အဃိသတးဒီးပအိၣ်မူသ့လီၤ. ဒ်ကစၢ်အခ့အတီပှၤလိၤစီၤပီလူးစံးဝဲအသိးလီၤ. ယမၤတၢ်ခဲလၢာ်သ့ လၢပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤအပူၤလီၤအသိးန့ၣ်လီၤ. မုၢ်ဂီၤဒီးကတီၢ်နၣ်ရံၣ်အံၤ ပကဆိကမိၣ် ဒီးမၤလိသကိးတၢ်ဂ့ၢ် လၢအမ့ၢ်ဝဲဒၣ်ကွၢ်န့ၣ်လီၤ. တၢ်ကတိၤတဖျၢၣ်လီၤ. ကွၢ်, ယွၤကထီၣ်စီဆှံတၢ်မ့ၢ်တၢ်တီတဆၢလီၤ. မ့ၢ်ကပသရၣ်လုၢ်ဒိၣ်ပှ့ၤဒိၣ် ပှၤပာ်လီၤဆ့ၣ်နီၤဖးဖျါထီၣ်ဝဲဝံၤလံ. ပနီၢ်ခိအမဲာ်အူဒၢအံၤမ့ၢ်ပမဲာ်လီၤ. မၤသးဒ်န့ၣ်ဒီး နမဲာ်မ့ၢ်ဆးဒီး နနီၢ်ခိကအိၣ်ဒီးတၢ်ကပီၤဒီဂၤညါလီၤ. မ့မ့ၢ်နမဲာ်မ့ၢ်ယုာ်ဒီး နနီၢ်ခိကအိၣ်ဒီးတၢ်ခံးဒီဂၤညါလီၤ. မၤသးဒ်န့ၣ်ဒီး တၢ်ကပီၤအိၣ်လၢနပူၤ, မ့မ့ၢ်တၢ်ခံးဒီး တၢ်လၢတၢ်ခံးန့ၣ် ဆံးဒိၣ်လဲၣ်. တၢ်ကတိၤဖိ ယိယိဖိ ဒီးတဂီၤအံၤ လၢဘၣ်ဃးဒီးကွၢ် တၢ်ဂ့ၢ်တမံၤအဖီခိၣ်န့ၣ် ပကတဲသကိးဒၣ်အီၤ ယိယိဖိ ညီညီဖိန့ၣ်လီၤ. မ့မ့ၢ်လၢပယီၤဖိအကျိာ်အီၤဒုဒီး မျက်စိကား ကိုယ်၏ဆီမီးဖြစ်၏။ ထိုကြောင့် မျက်စိကြည်လင်လျှင် တစ်ကိုယ်လုံး လင်းလိမ့်မည်။ ပှၤကွဲးတၢ်တဂၤပာ်ဖျါထီၣ်ဝဲဒၣ် တၢ်လၢပမဲာ်ချံန့ၣ် မ့ၢ်ဝဲဒၣ်ပသးအတြဲၤဒီး စိတ်၏ပြတင်းပေါက် မ့ၢ်စဲဃဲၤလီၤ. ညီနုၢ်ပကနၢ်ဟူဘၣ်လီၤ. အာရုံခံအင်္ဂါငါးခု မျက်စိ၊ နား၊ နှာခေါင်း၊ အရေပြား၊ လျှာ ညီနုၢ်ပသ့ၣ်ညါ ညီနုၢ်အီၤလၢ စ့ယဲၢ်မံဘၣ်နီၤ. တၢ်မ့ၢ်ကလၢပကတဲအီၤသ့ၣ်တဖၣ် မျက်စိမ့ၢ်ဂ့ၤ, နားမ့ၢ်ဂ့ၤ, နှာခေါင်းမ့ၢ်ဂ့ၤ, အရေပြားမ့ၢ်ဂ့ၤ, လျှာမ့ၢ်ဂ့ၤ, တၢ်သ့ၣ်တဖၣ်အံၤန့ၣ် အိၣ်ဒီးအတၢ်စိတၢ်ကမီၤ ခဲလၢာ်ခဲဆ့န့ၣ်လီၤ. ဘၣ်ဆၣ်လၢတၢ်ယဲၢ်မံၤအံၤအကျါန့ၣ် မဲာ်ချံဒ်လီၤဆီန့ၣ် က့ၢ်ဂီၤအဂၤသ့ၣ်တဖၣ်ခဲလၢာ်န့ၣ်လီၤ. မဲာ်ချံန့ၣ် တမ့ၢ်ထဲထံၣ်တၢ်တမံၤဧိၤဘၣ်. ပာ်ဖျါထီၣ်စ့ၢ်ကီး တၢ်လၢအအိၣ်လၢပှၤကညီတဂၤအသးပူၤန့ၣ် မဲာ်ချံသ့ၣ်ညါဝဲ ခဲလၢာ်အဃိစ့ၢ်ကီးန့ၣ်လီၤ. မ်ဒ်န့ၣ်ဒီး လၢပတၢ်အိၣ်မူအပူၤ ပကထံၣ်ဘၣ်လဲၤခီဖျိဘၣ်စ့ၢ်ကီး တၢ်ကွၢ်သ့ၣ်တဖၣ်ကအိၣ်ဝဲအကလုာ်ကလုာ်စ့ၢ်ကီးန့ၣ်လီၤ. လၢတၢ်ကွၢ်အါမံၤအကျါ ပကမၤလိန့ၢ်ဘၣ်တၢ်ကအိၣ်ဝဲအါမံၤစ့ၢ်ကီး လၢတၢ်ကွၢ်သ့ၣ်တဖၣ်အဖီခိၣ်န့ၣ်လီၤ. မုၢ်ဂီၤနၣ်ရံၣ်အံၤ ပသးအိၣ်ဒုးသ့ၣ်နီၣ်ထီၣ်လိာ်သကိးပသး လၢတၢ်ကွၢ်ဖိယဲၢ်မံၤ ဒ်လာ်အံၤအသိးန့ၣ်လီၤ. တၢ်ကွၢ်တၢတမံၤန့ၣ် တၢ်အဲၣ်အတၢ်ကွၢ်, တၢ်အဲၣ်အတၢ်ကွၢ်, ပတဘုယီၢ်ထီၣ်လၢၤဘၣ်. တၢ်ကွၢ်ခံမံၤတမံၤန့ၣ် တၢ်သးထီၣ်အတၢ်ကွၢ်, တၢ်သးထီၣ်အတၢ်ကွၢ်. တၢ်ကွၢ်သၢမံၤတမံၤန့ၣ် တၢ်သးခုအတၢ်ကွၢ်. တၢ်ကွၢ်လွံၢ်မံၤတမံၤန့ၣ် တၢ်သူၣ်ကိၢ်သးဂီၤအတၢ်ကွၢ်. ဒီးတၢ်ကွၢ်လၢအကတၢၢ်တမံၤန့ၣ် တၢ်ဆိကမိၣ်ဒိၣ် ဆိကမိၣ်ဆံးအတၢ်ကွၢ်သ့ၣ်တဖၣ်န့ၣ်လီၤ. တၢ်ကွၢ်တနီၤနီၤန့ၣ် ဒီပုၢ်ဝဲၢ်လၢတၢ်ခဲလၢာ်သ့ၣ်သုဧၢ, ကီဒိၣ်မး လၢပကသးပ့ၤနီၣ်ကွံာ်အီၤအဂီၢ်, လၢပကသးပ့ၤနီၣ်အီၤအဂီၢ်န့ၣ် ကီဒိၣ်မး, ဖဲလၢပကွၢ်အီၤဝံၤအဆၢကတီၢ် ဒ်န့ၣ်အသိး တၢ်ကွၢ်တနီၤနီၤန့ၣ် ကဲထီၣ်က့ၤလၢတၢ်ခိၣ်ဖီမဲာ်ဆှး လၢအဘၣ်ဃးဒီးမုၢ်မဆါတနံၤအံၤန့ၣ်, ဒ်န့ၣ်အသိး တၢ်ကွၢ်တနီၤနီၤန့ၣ် နကွၢ်တပှၤကီ နသူၣ်ကနီၤနသးကနီၤ, ဒ်န့ၣ်အသိး တၢ်ကွၢ်တနီၤနီၤန့ၣ် မၤဘၣ်ဒိနသး တုၤဒၣ်လဲာ် မဲာ်ထံမဲာ်နိသ့ၣ်တဖၣ်ဘၣ်ပုၢ်ထီၣ်ယွၤလီၤအသးန့ၣ်, အဝဲလၢတၢ်ကွၢ်အဖီခိၣ်န့ၣ် ပမၤန့ၢ်ဘၣ်က့ၤတၢ်မၤလိ, ဒီးဘၣ်ဃးဒီးတၢ်လၢအမၤအသးလၢမုၢ်မဆါတနံၤအံၤသ့ၣ်တဖၣ်န့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ, ဒ်တနံၤဘၣ်တနံၤ တၢ်စံးတၢ်ကတိၤအတၢ်မၤအါအသိး, ပမ့ၢ်ပာ်သူၣ်ပာ်သးတၢ်ကွၢ်စ့ၢ်ကီး အတၢ်မၤအါဝဲဒ်တၢ်စံးတၢ်ကတိၤအသိးန့ၣ်, အဝဲပကသ့ၣ်ညါဘၣ်အီၤလီၤတံၢ်လီၤဆဲးန့ၣ်လီၤ. မ်ဒ်န့ၣ် လၢတနံၤဘၣ်တနံၤ တၢ်လၢအရ့ဒိၣ် ဒီးတၢ်လၢပကြၢးပာ်သူၣ်ပာ်သးအီၤ, ကစၢ်ယွၤဟ့ၣ်ပှၤပတၢ်ထံၣ် လၢပကကွၢ်တၢ်အဂီၢ်လၢတနံၤဘၣ်တနံၤ, မ်တမံၤ လၢပတၢ်ကွၢ်အဖီခိၣ်, ပတၢ်ကွၢ်တၢ်တနံၤအံၤန့ၣ်မ့ၢ်ဃၢလၢဟီၣ်ခိၣ်ဧါ, တနံၤအံၤအတၢ်ကွၢ်န့ၣ်မ့ၢ်ဃၢလၢမူခိၣ်ဧါ, ဒ်ညီနုၢ်ပစံးအသိး, နီၢ်ခိဃၢဧါ, မ့တမ့ၢ် နီၢ်သးဃၢဧါ, လၢတနံၤအံၤအတၢ်ကွၢ်အဖီခိၣ်န့ၣ်, အဝဲအံၤကဒိးသန့ၤထီၣ်က့ၤဒီးအသးလၢ တနံၤဘၣ်တနံၤ အတၢ်ကွၢ်သ့ၣ်တဖၣ်အဖီခိၣ်န့ၣ်လီၤ. လံာ်စီဆှံဒုးသိၣ်လိပှၤရှဲရှဲဖိလီၤ. မၤသးဒ်န့ၣ်ဒီး နမဲာ်မ့ၢ်ဆါဒီး နနီၢ်ခိကအိၣ်ဒီးတၢ်ကပီၤဒီဂၤညါလီၤ. မ့ၢ်တဆါအီၤဒုးဒီး ကွၢ်တၢ်ဒီးတဖျါဖျါ က့ၤဂီၤဒီး ခ့ပံးလီၤ. အိၣ်ဒၣ်တၢ်ယိယိဖိလီၤ. အဃိ တၢ်ဂ့ၢ်လၢအဘၣ်ဃးဒီးကွၢ်န့ၣ် တနံၤအံၤ ပကဆိကမိၣ်ဒီးဟံးန့ၢ်မၤန့ၢ်သကိးသးတၢ်ဂံၢ်တၢ်ဘါ ဖုၣ်ဖုၣ်ဖိဖုၣ်ဖုၣ်ဖိလီၤ. တၢ်ဂ့ၢ်ဖိ တၢ်နီၤဖးဖိသၢဘီန့ၣ်လီၤ. တၢ်တၢတဘီန့ၣ် ကွၢ် ဒီးထံၣ်တၢ်, ပှၤကအိၣ်ဝဲတနီၤနီၤလီၤ. ကွၢ်တၢ်ဘၣ်ဆၣ် တထံၣ်တၢ်နီတမံၤဘၣ်န့ၣ် အဝဲအခါကအိၣ်ဝဲဒၣ်န့ၣ်လီၤ. ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် မုၢ်မဆါတနံၤအံၤ ပကွၢ်ဒီးမ့ၢ်ပထံၣ်တၢ်မလဲၣ်. မုၢ်မဆါတနံၤအံၤ ပတၢ်ကွၢ် အတၢ်ကွၢ်တနံၤဘၣ်တနံၤန့ၣ် တၢ်အဆိကတၢၢ်ဒုး ပကဘၣ်ထံၣ်ကစၢ်ယွၤအဘျုးအဖှိၣ်လီၤနၤ. ကစၢ်ယွၤပာ်မူပှၤ, ကစၢ်ယွၤအိၣ်ဒီးအတၢ်တူၢ်မုၢ်လၢ်ကွၢ်စိ လၢအဖိအလံၤပျဲၢ်ဘီၣ်သ့ၣ်တဖၣ်အဂီၢ်, လၢပကထံၣ်ကစၢ်ယွၤအဘျုးအဖှိၣ်တဖၣ်, ဒီးပကအိၣ်မူလီၣ်ဖျါထီၣ်အလၤကပီၤန့ၣ်လီၤ. မုၢ်မဆါတနံၤအံၤ ကစၢ်ယွၤအဖိသ့ၣ်တဖၣ်ကွၢ်ကစၢ်ယွၤအဘျုးအဖှိၣ် ထံၣ်ဝဲမ့ၢ်တသ့ဒုဒီး ကထံၣ်ဘၣ်ဒၣ်တၢ်ခံးတၢ်နၤအစိကမီၤ လၢအမၤအသးလၢမုၢ်မဆါတနံၤအံၤသ့ၣ်တဖၣ်န့ၣ်လီၤ. မုၢ်မဆါတနံၤအံၤ တၢ်ခံးတၢ်နၤအစိကမီၤဒုဒီး ကပိာ်ထွဲဒၣ်က့ၤ ထဲတၢ်သူၣ်ခံးသးခံးလီၤ. ထဲတၢ်ခံးတၢ်နၤ, တၢ်ဘၣ်ယိၣ်သးအုး, တၢ်ပျံၤတၢ်ဖုး, တၢ်ကဒူးကဒ့ၣ်, တၢ်မၤသံမၤဝီ, တၢ်အၢတၢ်သီ, ခီဖျိလၢ တထံၣ်ကစၢ်ယွၤအဘျုးအဖှိၣ်လၢအဘၣ်အီၤအဃိ, မ့ၢ်ထံၣ်ကစၢ်ယွၤအဘျုးအဖှိၣ်လၢအဘၣ်အီၤ, ခီဖျိလၢကွၢ်ဒီးထံၣ်တၢ် လၢအမၤသးလၢမုၢ်မဆါတနံၤအံၤသ့ၣ်တဖၣ်န့ၣ်, တၢ်လၢမ့ၢ်ကပတဲတၢ်ခံးအက့ၢ်အဂီၤသ့ၣ်တဖၣ် ကလီၤမူလီၤမၢ်ကွံာ်ခဲလၢာ်န့ၣ်, အဝဲအံၤပသမၢအီၤအလီၢ်တအိၣ်ဘၣ်. လံာ်မးသဲအဆၢဖးဒိၣ် 6 အဆၢဖိ 12 န့ၣ်, ကစၢ်ခရံာ်အတၢ်ထုကဖၣ်လီၤ. ကစၢ်ခရံာ်သိၣ်လိအပျဲၢ်အဘီၣ်သ့ၣ်တဖၣ်လၢပျၢၤ, သိၣ်လိစ့ၢ်ကီး ပှၤစူၢ်က့ၤနာ်က့ၤတၢ်လၢမုၢ်မဆါတနံၤအံၤသ့ၣ်တဖၣ်, ပျၢ်လၢ်ပကမၣ် ဒ်ပပျၢ်ကွံာ်ပှၤဂၤကမၣ် အိၣ်ဒီးပှၤအသိးန့ၣ်တက့ၢ်. ယိယိဖိလီၤ. ဘၣ်ဆၣ်သနာ်က့ မုၢ်မဆါတနံၤအံၤ ပှၤဟီၣ်ခိၣ်ဖိသ့ၣ်တဖၣ်မၤဆါထီၣ်ပျါထီၣ်အီၤ, တုၤဒၣ်လဲာ်လၢ ပျၢ်လၢ်ပကမၣ် ဒ်ပပျၢ်ကွံာ်ပှၤဂၤကမၣ် ကဲထီၣ်က့ၤတၢ်ဝံတၢ်ယိး လၢမုၢ်မဆါတနံၤအံၤန့ၣ် ပတဲအါတဲစှၤအလီၢ်တအိၣ်လၢၤဘၣ်. ပှၤသးပှၢ်စံးဝဲဒၣ် မူခိၣ်တပူၤဒီးတၢ်အၢၣ်, ပှၤကညီတပူၤဒီးတၢ်ကမၣ်ဘၣ်. ခီဖျိလၢပှၤဟီၣ်ခိၣ်ဖိတပူၤဖျဲးဘၣ်ဒီးတၢ်ကမၣ်ဘၣ်အဃိန့ၣ် တၢ်လၢပကြၢးပာ်သူၣ်ပာ်သးအီၤ, ကသံၣ်ဖီၣ်အဂ့ၤကတၢၢ်လၢကကူစါယါဘျါက့ၤ မ့ၢ်ကတၢ်ဆါအအၢအသီတမံၤအံၤ, ကသံၣ်ဖီၣ်ညီညီဖိလီၤ, လၢကစၢ်ခရံာ်အတၢ်ထုကဖၣ်အပူၤလီၤ. တၢ်သ့ပျၢ်လိာ်တၢ်ကမၣ် လၢခံခီယၢ်ခီအဘၢၣ်စၢၤ, တၢ်သ့ပျၢ်လိာ်တၢ်ကမၣ် ကဒဲကဒဲန့ၣ်လီၤ. ပျၢ်မုၢ်တကဲ, ပျၢ်မုၢ်တသ့, ပျၢ်မုၢ်တဘၣ်အီၤဒုဒီး, အန့ၣ်တခါဒုဒီး တမ့ၢ်ဖိၣ်ဃဲဃီၣ်စီၤပၤဘၣ်, စီၤပၤဃီၣ်လီၤဒၣ်အသးလီၤ. သရၣ်ဖးဒိၣ်တဂၤစံးဝဲဒၣ်ဒ်အံၤတဲ့, လူ့ဘဝမှာတဲ့ အမှန်ကိုချစ်ပါ, အမှားကိုခွင့်လွှတ်ပါ. ယိယိဖိလီၤ. ပျၢ်ကွံာ်ပတၢ်ဒဲးဘး, ကစၢ်ခရံာ်ပျၢ်ကွံာ်ပတၢ်ဒဲးဘး, ကစၢ်ခရံာ်သ့စီကွံာ်ပှၤလၢအသွံၣ်စီဆှံဝံၤလံ. ဘၣ်ဆၣ် ပှၤကိၢ်ဒံးဝဲဒၣ်တနီၤလီၤ. လၢအပူၤကွံာ်န့ၣ် သရၣ်တဂၤအတၢ်အုၣ်သး, တၢ်မ့ၢ်ဘါထုကဖၣ်ကစၢ်ခရံာ်တၢ်ထုကဖၣ် မ့ၢ်တုၤလၢပျၢ်လၢပကမၣ်ဒ်ပလီၢ်ကွံာ်ပှၤဂၤအတၢ်ကမၣ်န့ၣ် သးပတုာ်ကွံာ်အီၤလီၤ. တၢ်ဖိတဒ့န့ၣ် သးတရူးအီၤဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤလီၤ. တၢ်လၢအပူၤသ့ၣ်တဖၣ်ဒီးပူၤလံ, ထဲပကကွၢ်ဒီးထံၣ်တၢ်, ဒီးပကလီၣ်ဖျါထီၣ်ယွၤအလၤကပီၤ လၢပကမူဒီးလဲၤတၢ်ဆူညါအဂီၢ်န့ၣ်လီၤ. လၢအပူၤကွံာ်န့ၣ်န့ၣ် ပဒုးသ့ၣ်နီၣ်လီၤက့ၤပသးတဘျီလံ, မ့ၢ်ဒၣ်တၢ်ဒုးသ့ၣ်နီၣ်လီၤယသး, ဒီးတၢ်ဒုးသ့ၣ်နီၣ်လီၤပသးန့ၣ်လီၤ. သရၣ်ဖးဒိၣ်တဂၤ အဝဲအတၢ်ဟ့ၣ်ကူၣ် ယဖးဘၣ်, ဒီးဂ့ၤဒိၣ်မး, ဒီးန့ၢ်ဂံၢ်န့ၢ်ဘါယၤ, မ့ၢ်တဖျိထီၣ်ဒံးဘၣ်ဆၣ်သနာ်က့ဒီး ယကျဲးစၢးပာ်သူၣ်ပာ်သးအီၤကစီဒီန့ၣ်လီၤ. အဝဲတဲဝဲဒၣ်ဒ်အံၤ, အတၢ်ကွဲးအပူၤန့ၣ်, အနောက်ကိုလှည့်ကြည့်တဲ့အခါ ခွင့်လွှတ်ခြင်းနဲ့ကြည့်ပါ. ဖဲနကွၢ်လီၤလၢနလီၢ်ခံန့ၣ်, ကွၢ်လၢတၢ်သ့ပျၢ်လိာ်တၢ်ကမၣ်တက့ၢ်. တၢ်သ့ပျၢ်လိာ်တၢ်ကမၣ်အတၢ်ကွၢ်တက့ၢ်. ခံဘီတဘီန့ၣ်, အရှေ့ကိုကြည့်တဲ့အခါ မျှော်လင့်ခြင်းနဲ့ကြည့်ပါ. ဖဲနကွၢ်တၢ်လၢမဲာ်ညါန့ၣ်, ကွၢ်အီၤလၢတၢ်မုၢ်လၢ်အပူၤ. ဆဲးကွဲးကဒီးဝဲဒၣ်, မျှော်လင့်ခြင်းဆိုတာ အောင်မြင်မှုတည်ဆောက်ရာမှာ မရှိမဖြစ် ကုန်ကြမ်းတစ်ခုပါ. တၢ်ဖျဲးတခါန့ၣ်န့ၣ် ကဘၣ်စးထီၣ်အသးလၢ ကုန်ကြမ်း လီၤ. ကုန်ကြမ်း မ့ၢ်တအိၣ်န့ၣ် တၢ်မနုၤမးကဲထီၣ် ဒီးမၤအသးတသ့ဘၣ်အသိးန့ၣ်, တၢ်မုၢ်လၢ်အိၣ်အဃိ တၢ်နာ်အိၣ်ထီၣ်ဝဲဒၣ်သ့န့ၣ်လီၤ. တၢ်နာ်မ့ၢ်အိၣ်မးဒီး တၢ်ဆၢတဲာ်ခဲလၢာ်န့ၣ် ကမ့ၢ်တၢ်ဆၢတဲာ်လၢအဂၢၢ်အကျၢၤ, ဒီးတၢ်ဂၢၢ်တၢ်ကျၢၤအိၣ်ထီၣ်ဝဲဒၣ်ကသ့န့ၣ်လီၤ. တၢ်သၢမံၤတမံၤ, အောက်ကိုငုံ့ကြည့်တဲ့အခါ သနားကြင်နာခြင်းနဲ့ကြည့်ပါ. ဖဲနကွၢ်လီၤတၢ်ဆူလာ်ခီန့ၣ်, ကွၢ်လၢတၢ်သူၣ်ကညီၤ တၢ်သးကညီၤတက့ၢ်. တဘျီတဘျီကွၢ်နာ်က့တထံၣ်, ထံၣ်ဘျီဒီးမၤက့ၤတဘၣ်လၢၤဘၣ်. လၢညါဟီန့ၣ်န့ၣ် သရၣ်ဖးဒိၣ်တဂၤကွဲးတၢ်ဒိဖိတခါ, ယဖးဘၣ်ဒီးယမၤန့ၢ်ဘၣ်တၢ်မၤလိလီၤ. ယတၢ်ဆိကမိၣ်မ့ၢ်တကမၣ်က့ၤမ့ၢ်ဝဲဒၣ် ပသရၣ်ဒိၣ်စိအတၢ်ကွဲးအပူၤလီၤ. တဲဝဲဒၣ်ပှၤခရံာ်ဖိတဂၤဒီး, ပှၤခရံာ်ဖိတဂၤန့ၣ်န့ၣ် ပှၤတဲအီၤမး နတချုးကဲထီၣ်ဒံးပှၤခရံာ်ဖိအခါန့ၣ်, ပှၤဟဲတဲနၤ, နမ့ၢ်စူၢ်က့ၤနာ်က့ၤကစၢ်ခရံာ်န့ၣ်, နကဘၣ်ဘျုးဘၣ်ဖှိၣ်, နကဘၣ်ဆိၣ်ဂ့ၤဆိၣ်ဝါ, နကထုးထီၣ်တီၤထီၣ်ဒီး, အဃိသတးဒီး နစူၢ်က့ၤနာ်က့ၤကစၢ်ခရံာ်လီၤတမ့ၢ်ဧါ. ဘၣ်ဆၣ်ခဲအံၤနကဲထီၣ်ပှၤခရံာ်ဖိလံ, ခီၣ်ဖံးလၢနကဒိးအီတခိၣ်ဒၣ်လဲာ်, နပှ့ၤဒိးအီတန့ၢ်ဘၣ်. အဃိသတးဒီး နကဲထီၣ်ပှၤခရံာ်ဖိ, နသးတဟးဂီၤဧါ. ဖဲန့ၣ်ဆၢကတီၢ်ဝဲ ကွၢ်လီၤက့ၤတၢ်လၢအလီၢ်ခံ, ထံၣ်ဝဲဒၣ်ပှၤလၢဟးလၢအလီၢ်ခံတဂၤအခီၣ်မးတအိၣ်, နဲၣ်ဝဲဒၣ်. အဃိသတးဒီး တၢ်ကွၢ် သိပ်အရေးကြီးလီၤ. အောက်ကိုငုံ့ကြည့်တဲ့အခါ သနားကြင်နာခြင်းနဲ့ကြည့်. တၢ်အိၣ်မူလၢအအိၣ်ဒီးအခီပညီ မ့ၢ်တၢ်အိၣ်မူလၢပှၤဂၤအဂီၢ်လီၤ. အဝဲအံၤ ပအၢၣ်လီၤအီၤမုာ်မုာ်လီၤ. တၢ်အိၣ်မူလၢအအိၣ်ဒီးအခီပညီ မ့ၢ်တၢ်အိၣ်မူလၢပှၤဂၤအဂီၢ်လီၤ. ပဘၣ်အိၣ်မူလၢပှၤလၢပဃၢၤအဂီၢ်န့ၣ်လီၤ. အဓိပ္ပာယ်ရှိတဲ့ဘဝဆိုတာ အခြားသူများအတွက် ပေးဆပ်အသက်ရှင်ခြင်းပဲဖြစ်တယ်။ အမ့ၢ်ဝံသးဖျါ ဘီၣ် 6 အဝဲစံးဝဲဒၣ်ဒ်အံၤ, သင့်နှလုံးသားထဲတွင် ထောက်ထားညှာတာမှုရှိမနေလျှင် သင့်တွင် နှလုံးနှင့်ပတ်သက်၍ အဆိုးရွားဆုံးပြဿနာ ဖြစ်နေပြီဖြစ်၍ သင့်နှလုံးသားထဲတွင် ထောက်ထားညှာတာမှုရှိမနေလျှင် သင့်တွင် နှလုံးနှင့်ပတ်သက်၍ အဆိုးရွားဆုံးပြဿနာ ဖြစ်နေပြီဖြစ်၏။ မ့မ့ၢ် Theodore Isaac Rubin MD အီၤန့ၣ် စံးဝဲဒၣ်ဒ်အံၤ, အကြင်နာတရားသည် ဉာဏ်အမြော်အမြင်ထက် ပို၍ အရေးကြီး၏။ ဒီးလၢခံကတၢၢ်တဘီလီၤ. ဖဲနကွၢ်ထီၣ်ဆူတၢ်ဖီခိၣ်န့ၣ် ကွၢ်ထီၣ်အီၤလၢတၢ်စံးဘျုးစံးဖှိၣ် စံးထီၣ်ပတြၢၤက့ၤကစၢ်ယွၤအတၢ်ကွၢ်တက့ၢ်. ဒ်ပမ့ၢ်ပှၤဟီၣ်ခိၣ်ဖိအသိး ပဃ့ၢ်ပူၤဖျဲးပသးဒီးဟီၣ်ခိၣ်တၢ်မၤကွၢ်တၢ်လ့ပစီ တၢ်ကီတၢ်ခဲတၢ်ကိၢ်တၢ်ဂီၤ တန့ၢ်တသ့နီတဂၤဘၣ်န့ၣ်လီၤ. ပှၤဖှီၣ်ဖိယာ်ဖိမ့ၢ်ဂ့ၤ, ပှၤထူးပှၤတီၤမ့ၢ်ဂ့ၤ, ပကဘၣ်လဲၤခီဖျိ ဘၣ်တၢ်လၢထးသ့ၣ်တဖၣ်န့ၣ် ကိးဂၤဒဲးလီၤ. ပလဲၤခီဖျိကွၢ်ဆၢၣ်မဲာ်ဘၣ် ဟီၣ်ခိၣ်တၢ်မၤကွၢ်ဒ်အါန့ၣ် ဒ်ပှၤကူၣ်ဘၣ်ကူၣ်သ့တဂၤစံးဝဲအသိးလီၤ. ပကပလၢၢ်ဘၣ်ခရံာ်ဖိအတၢ်ဒိၣ်တုာ်ခိၣ်ပှဲၤ အါထီၣ်အါထီၣ်ဝဲဒၣ်န့ၣ်လီၤ. တၢ်လဲၤခီဖျိကွၢ်ဆၢၣ်မဲာ် မ့ၢ်တအိၣ်န့ၣ် ဟဲခီဖျိသးလၢတၢ်ဒိၣ်တုာ်ခိၣ်ပှဲၤအိၣ်ဝဲဒၣ်တသ့ဘၣ်အဃိန့ၣ်လီၤ. လံာ်ထါစံးထီၣ်ပတြၢၤ ယူၢ် 18 အဆၢဖိ 2 န့ၣ်, ယွၤမ့ၢ်ယလ့ဒီးယတိၢ်, ဒီးယတၢ်မၤပူၤဖျဲးယၤ ယကစၢ်ယလၢၢ်, ယကသန့ၤယသးလၢအီၤ, ယကတီၤတဘ့ၣ်, ဒီးယတၢ်အုၣ်က့ၤခီၣ်က့ၤယၤအနၢၤယတၢၢ်ထီၣ်ထီန့ၣ်လီၤ. တၢ်ကွၢ်တၢ်ဒီးတၢ်ထံၣ်တၢ် ဒ်ပှၤကွဲးထါစံးထီၣ်ပတြၢၤ လီၤတံၢ်လီၤ. ဒ်န့ၣ်အသိး ထါစံးထီၣ်ပတြၢၤ ယူၢ် 16 အဆၢဖိ 6 တုၤလၢ 9 န့ၣ် ပှၤကွဲးထါစံးထီၣ်ပတြၢၤထးပာ်ဖျါကဒီးဝဲ, နီၣ်ထိၣ်အပျံၤလီၤဘၣ်လၢယဂီၢ်လၢအလီၢ်မုာ်လီၤ. မ့ၢ်မးယတၢ်န့ၢ်သါန့ၣ်အိၣ်ဒီးအဃံအလၤလီၤ. ယကစံးထီၣ်ပတြၢၤယွၤလၢအဟ့ၣ်ကူၣ်ဘၣ်ယၤလီၤ. ယကလ့ၢ်သိၣ်လိယၤလၢမုၢ်နၤစ့ၢ်ကီးလီၤ. ယပာ်လီၤယွၤလၢယမဲာ်ညါတထံၣ်ဃီလီၤ. မ့ၢ်အအိၣ်လၢယစုထွဲဒီး ယတဟူးတဝးဘၣ်. မၤသးဒ်န့ၣ်ဒီး ယသးသူၣ်ခုသးခု, ဒီးယလၤကပီၤသူၣ်ဖှံသးညီလီၤ. ယဖံးယညၣ်စ့ၢ်ကီး ကိၢ်ကဆိးလၢတၢ်မုၢ်လၢ်အပူၤလီၤ. ကွၢ်တၢ်, ထံၣ်ထဲကစၢ်ယွၤအဘျုးအဖှိၣ်, ကစၢ်ယွၤသးခုလီၤ. ဒ်ပှၤကူၣ်ဘၣ်ကူၣ်သ့တဂၤစံးဝဲအသိးလီၤ. ပှၤကညီတဂၤလၢအမၤနၢၤတၢ်န့ၣ် မ့ၢ်ပှၤကညီတဂၤလၢအသ့အၢၣ်လီၤတူၢ်လိာ် ယွၤအတၢ်ဘၣ်သးခဲလၢာ်လီၤ. ဂ့ၤမ့ၢ်ဂ့ၤ, အၢမ့ၢ်ဂ့ၤ, မုာ်မ့ၢ်ဂ့ၤ, ဖှီၣ်မ့ၢ်ဂ့ၤ, အဃိသတးဒီးတၢ်နီၤဖးတၢတဘီန့ၣ် ကွၢ် ဒီးထံၣ်တၢ်, ဒီးတၢ်ထံၣ်လၢကမၤဂၢၢ်မၤကျၢၤက့ၤပတၢ်လဲၤဆူညါအဂီၢ်န့ၣ် ကဘၣ်မ့ၢ်ဒၣ် တၢ်ထံၣ်ကစၢ်ယွၤအဘျုးအဖှိၣ်, ကဘၣ်ဒိၣ်ဘၢကွံာ် တၢ်လၢအမၤအသးလၢမုၢ်မဆါတနံၤအံၤ, မုၢ်မဆါတနံၤအံၤ တၢ်လၢအမၤအသးသ့ၣ်တဖၣ် မ့ၢ်ဒိၣ်ဘၢကွံာ် တၢ်ထံၣ်ကစၢ်ယွၤအဘျုးအဖှိၣ်ဒုဒီး တနံၤအံၤနအိၣ်မူဘၣ်ဆၣ်သနာ်က့န့ၣ် အဘျုးတအါဘၣ်. တၢ်ခံမံၤတမံၤ ကွၢ်တၢ်လၢအကစၢ်အဂီၢ်လီၤ. ချံးလ့အတၢ်အိၣ်မူလီၤ. ကွၢ်ဒုးကွၢ်ကစီဒီ, ဘၣ်ဆၣ်သနာ်က့န့ၣ် ကွၢ်ဒၣ်တၢ်လၢအကစၢ်အဂီၢ်လီၤ. သးစၢ်ဖိတဂၤ အဝဲထီဘိန့ၣ်တဲဝဲဒၣ်, ကစၢ်ယွၤလၢယဂီၢ်န့ၣ် တမ့ၢ်တၢ်ကါဒိၣ်ဘၣ်. ဒီးတုၤလၢနကွၢ်တၢ်ထဲလၢနကစၢ်နဂီၢ်ဘျီ, ကစၢ်ယွၤလၢနဂီၢ်ကတမ့ၢ်စဲဃဲၤ တၢ်အကါဒိၣ်လၢၤဘၣ်. ကွၢ်ဒုးကွၢ်ကစီဒီ, ဘၣ်ဆၣ်တကွၢ်တၢ်လၢပှၤဂၤအဂီၢ်ဘၣ်. ကွၢ်ဒၣ်တၢ်လၢအကစၢ်အဂီၢ်လီၤ. မိမိအတွက်သာ အမြဲစဉ်းစားပြီး အခြားသူများအတွက် ထည့်မစဉ်းစားဘဲ အသက်ရှင်သောသူ. မုၢ်မဆါတနံၤအံၤ အိၣ်အါကံလီၤ. လံာ်လွံၢ်မိၤၡ့ အဆၢဖးဒိၣ် 11 အဆၢဖိ 4 တုၤလၢ 6 န့ၣ် ပကဖး ဒုးသ့ၣ်နီၣ်လိာ်သကိးပသး, ဒီးဟံးန့ၢ်သကိးသးအတၢ်ဂံၢ်တၢ်ဘါတက့ၢ်. လံာ် 4 မိၤၡ့အဆၢဖးဒိၣ် 11 အဆၢဖိ 4 တုၤလၢ 6 န့ၣ်, ဒီးပှၤဃါဃုာ်ဖိဂီၢ်မုၢ်လၢအကျါသးကွံတၢ်, ဒီးပှၤအံၣ်စရ့လးဖိစ့ၢ်ကီးဟီၣ်ကဒီး, ဒီးစံးဝဲဒၣ်, မ့ၢ်မတၤကဒုးအီၣ်ပှၤလၢတၢ်ညၣ်လဲၣ်. ပသ့ၣ်နီၣ်ထီၣ်က့ၤ ဒ့ၣ်ဧိၤညၣ်ဧိၤလၢပအိၣ်လၢကီၢ်အဲၤကူပတူးအပူၤ ကလီကလီ, ဒ်သၣ်န့ၣ်, ဒီးတဲာ်တီသၣ်န့ၣ်, ဒီးပကျၢၤ, ဒီးပသၢသၣ်ဂီၤ, ဒီးပသၢသၣ်ဝါလီၤ. မ့မ့ၢ်ခဲကနံၣ်အံၤ, ပသးဃ့ထီကွံာ်လံ. လၢမၤနၤအဖီခိၣ်န့ၣ် တၢ်တအိၣ်ဘၣ်လၢပမဲာ်ညါ နီတမံၤဘၣ်. အဝဲအံၤမ့ၢ်ဝဲဒၣ် ပှၤအံၣ်စရ့လးဖိအတၢ်အိၣ်မူ လၢအအၢအသီလီၤ. ကွၢ်ဒၣ်တၢ်လၢအဂီၢ်လီၤ. ကစၢ်ယွၤအဘျုးအဖှိၣ် ဘၣ်အီၤန့ၣ် တီၢ်ဝဲတဘၣ်ဘၣ်န့ၣ် ပတတဲလၢၤဘၣ်. ခီဖျိလၢပှၤအံၣ်စရ့လးဖိတဖၣ်ကွၢ်တၢ်ထဲလၢအကစၢ်အဂီၢ်အဃိန့ၣ်, တၢ်ကတိၤလၢစီၤမိၤၡ့ တကြၢးကတိၤဝဲ, တၢ်ကတိၤလၢအတဂ့ၤတဘၣ်သ့ၣ်တဖၣ်န့ၣ်, စီၤမိၤၡ့ဘၣ်ကတိၤထီၣ်ဝဲဒၣ် လၢပှၤအံၣ်စရ့လးဖိသ့ၣ်တဖၣ်အဃိန့ၣ်, ပမ့ၢ်ကွၢ်ဖဲလံာ် 4 မိၤၡ့ အဆၢဖးဒိၣ် 11, အဆၢဖိ 11 ဒီးတုၤလၢ 15 န့ၣ်, ပကထံၣ်ဘၣ်အီၤလီၤတံၢ်လီၤဆဲးန့ၣ်လီၤ. ပကဖးဒုးသ့ၣ်နီၣ်လိာ်သကိးပသး. ဒီးစီၤမိၤၡ့စံးဘၣ်ယွၤ, ဘၣ်မနုၤလၢနမၤအၢနခ့နပှၤလဲၣ်. ဒီးဘၣ်မနုၤလၢယတဘၣ်ဘျုးဘၣ်ဖှိၣ်လၢနမဲာ်ညါဒီး, နပာ်ပှၤဂီၢ်မုၢ်ခဲလၢာ်အံၤအတၢ်ဝံလၢယလိၤလဲၣ်. ယဒၢထီၣ်ယဲပှၤဂီၢ်မုၢ်ခဲလၢာ်အံၤဧါ. ယထီၣ်ဖိအီၤယဲဧါ. ဒ်သိးနကစံးဘၣ်ယၤ, စိာ်အီၤလၢနသးနါပှၢ်, ဒ်ပှၤကွၢ်ဖိသၣ်စိာ်ဖိဆံးအသိးဆူကီၢ်လၢနဆိၣ်တၢ်လၢအဂ့ၢ်အကျိၤ, ဒီးအပၢ်တဖၣ်န့ၣ်ဧါ. ယကအိၣ်ဒီးတၢ်ညၣ်လၢယကဟ့ၣ်လီၤပှၤခဲလၢာ်အံၤလၢလဲၣ်. အဂ့ၢ်ဒ်အံၤ, ဟီၣ်ဝဲလၢယအိၣ်ဒီးစံးဝဲဒၣ်, ဟ့ၣ်လီၤပှၤလၢတၢ်ညၣ်, ဒ်သိးပကအီၣ်တၢ်တက့ၢ်. ယစိာ်ယဲပှၤခဲလၢာ်အတၢ်အံၤတဂၤဃီတကဲဘၣ်. အဂ့ၢ်ဒ်အံၤ, ဃၢကဲၣ်ဆိးလၢယဂီၢ်လီၤ. နမ့ၢ်မၤယၤဒ်န့ၣ်ဒီး, ယမ့ၢ်ဘၣ်ဘျုးဘၣ်ဖှိၣ်လၢနမဲာ်ညါဒီး, မၤသံလၢ်ယၤသပှၢ်တၢၢ်တက့ၢ်. ဒီးမ်ယသုတထံၣ်ဘၣ်ယတၢ်နးတၢ်ဖှီၣ်တဂ့ၤ. အိၣ်ကွၢ်လၢစီၤမိၤၡ့လီၤ, ပဒိသူၣ်ဒိသးဘၣ်လီၤ. ကွဲးတံၢ်ဒီးမုၢ်မဆါတနံၤအံၤ တၢ်မၤအသးသ့ၣ်တဖၣ်န့ၣ်လီၤ. မ်ဒ်န့ၣ်ဒီး ကွၢ်တၢ်, မ့ၢ်တကွၢ်တၢ်ဒီး မ့ၢ်တထံၣ်တၢ်ဒုဒီး ပကမ့ၢ်ဒၣ်ပှၤလၢအကွၢ်တၢ်ထဲလၢ ပကစၢ်အဂီၢ်လီၤ. တၢ်ကွၢ်တၢ်ထဲလၢယၤအဂီၢ်န့ၣ် အယၤလၢသ့ၣ်တဖၣ် အဆုံးသတ်တဂ့ၤဘၣ်န့ၣ် မုၢ်ဂီၤနၣ်ရံၣ်အံၤ ကစၢ်ယွၤကထီၣ်စီဆှံတၢ်မ့ၢ်တၢ်တီ အုၣ်သးလၢလၢပှဲၤပှဲၤန့ၣ်လီၤ. ပကမၤဒၣ်ခါပူၤပူၤဖိလီၤ. သၢဘီတဘီ, ဒီးအကတၢၢ်တဘီလီၤ. ကွၢ်တၢ်လၢအကပီၤတကပၤ, ဒီးမၤမုာ်ထီၣ်သက့ၤသကိး ဟီၣ်ခိၣ်တက့ၢ်. တၢ်ကွၢ်အံၤတခါဒုး မ့ၢ်တၢ်ကွၢ်လၢအဂ့ၤကတၢၢ်, ဒီးမ့ၢ်တၢ်ကွၢ်လၢအဘၣ်ကစၢ်ယွၤအသးန့ၣ်လီၤ. မှန်ကန်သောအကြည့်ဖြင့် ပတ်ဝန်းကျင်ကို အလှဆင်ကြစို့. ကွၢ်တၢ်လၢအကပီၤတကပၤ, ဒီးမၤမုာ်ထီၣ်က့ၤသကိးဟီၣ်ခိၣ်. ဒီပုၢ်ဝဲၢ်လၢတၢ်ခဲလၢာ်သု, တၢ်ကွၢ်တခါအံၤန့ၣ်န့ၣ် ယိယိဖိလီၤ, ညီညီဖိလီၤ, လိၣ်လၢပကကွၢ်လီၤ. တၢ်ကွဲးတၢ်ဒိဝဲဒၣ်, ပှၤကိးဂၤဒဲး တၢ်ဒိသူၣ်ဒိသး, ညီနုၢ်ပသု ကိုယ်ချင်းစာတရား, ကိုယ်ချင်းစာတရား, တၢ်ဒိသူၣ်ဒိသး မ့ၢ်အိၣ်န့ၣ် ဟီၣ်ခိၣ်တဘ့ၣ်အံၤ ကမုာ်ထီၣ်လံဝဲဖးယံာ်လံ. မုၢ်မဆါတနံၤညါအံၤ တၢ်တမုာ်ထီၣ်န့ၣ် လၢမနုၤအဃိလဲၣ်. လၢကသ့ကွၢ်တၢ်လၢအကပီၤတကပၤန့ၣ် ထံၣ်ထဲအခံတကပၤလီၤ. ကိုယ်ချင်းစာတရား, တၢ်ဒိသူၣ်ဒိသး တအိၣ်ဧၢ. မ့ၢ်အိၣ်နာ်က့ အိၣ်ဒၣ်တုၤထးခိၣ်ဖံးလာ်ဒီး ဟးဖျိးအံၤလီၤ. တတုၤလၢသးအခံဒၣ်ဘၣ်အဃိန့ၣ်လီၤ. အဃိသတးဒီး ဒ်ပှၤကွဲးတၢ်တဂၤပာ်ဖျါထီၣ်ဝဲအသိးလီၤ. မုၢ်မဆါတနံၤညါအံၤ ပှၤဒ်သိး Florence Nightingale တို့, Mother Teresa တို့, ပှၤသ့ၣ်တဖၣ်အံၤ ကဘၣ်အိၣ်ဖျဲၣ်ထီၣ်ဝဲဒၣ်အါအါန့ၣ်လီၤ. ပှၤဒ်သိး Mahatma Gandhi သ့ၣ်တဖၣ် ဒ်လဲၣ်ဂ့ၤဒ်လဲၣ်ဂ့ၤလီၤ. လံာ်လူၤကၣ်အဆၢဖးဒိၣ် 19 အဆၢဖိ 8 န့ၣ်, ဒီးစီၤစၤဃဲဆၢထၢၣ် ဒီးစံးဘၣ်ကစၢ်န့ၣ်, ကွၢ်ကွၢ်, ကစၢ်ဧၢ, ယစုလီၢ်ယခီၣ်ခိၣ်ခံပူန့ၣ် ယဟ့ၣ်လီၤပှၤဖှီၣ်ဖိယာ်ဖိတပူလီၤ. ဒီးယမ့ၢ်အီၣ်ကပျံၤအီၣ်ကဘျၣ် ပှၤတဂၤအတၢ်တမံၤမံၤဒီး, ယဟ့ၣ်လီၤက့ၤအီၤအါန့ၢ်အလီၢ်လွံၢ်စးလီၤ. လံာ်လူၤကၣ် 19 အဆၢဖိ 10, သုသ့ၣ်နီၣ်ထီၣ်စ့ၢ်ကီးပှၤကစီဒီလီၤ. အဂ့ၢ်ဒ်အံၤ, ပှၤကညီဖိခွါအံၤဟဲလီၤဝဲဒ်သိးအကဃုန့ၢ်, ဒီးအုၣ်က့ၤခီၣ်က့ၤပှၤလၢအဟါမၢ်တဖၣ်လီၤ. တၢ်သ့ၣ်တဖၣ်အံၤ, ကစၢ်ယွၤအဖိမုၣ်ဂ့ၤဖိခွါဝါသ့ၣ်တဖၣ်, မ့ၢ်သ့ၣ်နီၣ်ထီၣ်က့ၤဝဲန့ၣ် ယဆိကမိၣ်မုၢ်မဆါတနံၤအံၤတၢ်လၢအမၤအသးသ့ၣ်တဖၣ်န့ၣ်, တၢ်ကမုာ်ထီၣ်မနုၤလံဘၣ်နီၤ. သနာ်က့န့ၣ်န့ၣ်, တဘျီတဘျီန့ၣ်န့ၣ် ပှၤကညီဖိခွါအံၤဟဲလီၤဝဲဒ်သိးအကဃုန့ၢ်ဒီး အုၣ်က့ၤခီၣ်က့ၤပှၤလၢအလီၤမၢ်တဖၣ်လီၤန့ၣ်, တၢ်ဂ့ၢ်ဖိတဘီအံၤန့ၣ်, မၤအသးတဘျီဘျီန့ၣ်န့ၣ်, ပှၤဟီၣ်ခိၣ်ဖိသ့ၣ်တဖၣ် မၤကီထီၣ် မၤခဲထီၣ် ဆိကမိၣ်ဒဲးကံၢ်ဒဲးဝ့ထီၣ်, ဘျီထိန်းမနိုင် သိမ်းမနိုင်န့ၣ်, ရိုးရိုးကလေးပဲ ယုံကြည်ဖို့တော့ လိုတယ်နော်. မုၢ်မဆါတနံၤအံၤတၢ်လၢအမၤအသး, လၢဟီၣ်ခိၣ်တဘ့ၣ်တၢ်အမုာ်ကိၢ်ထီၣ်က့ၤဝဲအဂီၢ်, မ့ၢ်ကပတဲဝံၤလံ, တၢ်ကိုယ်ချင်းစာ, တၢ်ဒိသူၣ်ဒိသး, ခါလၢအပူၤကွံာ် စီၤစၤဃဲအတၢ်အိၣ်မူမ့ၢ်ဒ်လဲၣ်ဒ်လဲၣ်ဘၣ်ဆၣ်, တုၤမ့ၢ်အထံၣ်လိာ်သကိးက့ၤအသးဒီးကစၢ်ခရံာ်န့ၣ်, စီၤစၤဃဲဒိးန့ၢ်ဘၣ်ကလီ ယွၤအတၢ်အုၣ်က့ၤခီၣ်က့ၤဃုာ်ဒီးအပှၤဟံၣ်ဖိဃီဖိကိးဂၤဒဲးန့ၣ်, အဝဲလံာ်လူၤကၣ် အဆၢဖးဒိၣ် 19 ပာ်ဖျါထီၣ်ဝဲဒၣ် ဖျိဖျိဖျါဖျါ လၢလၢပှဲၤပှဲၤန့ၣ်လီၤ. ဒ်စီၤစၤဃဲအသိးလီၤ. ပမၤန့ၢ်ဘၣ်က့ၤတၢ်မၤလိလၢစီၤစၤဃဲအတၢ်အိၣ်မူအပူၤနီၤ, ဒိးန့ၢ်ကလီတၢ်အုၣ်က့ၤခီၣ်က့ၤဘၣ်ဆၣ်, စီၤစၤဃဲသ့ပာ်လုၢ်ပာ်ပှ့ၤဝဲတၢ်အုၣ်က့ၤခီၣ်က့ၤအဃိ, စီၤစၤဃဲအတၢ်အိၣ်မူတနံၤအံၤ ဘၣ်က့ၤကစၢ်ယွၤအသးန့ၣ်လီၤ. ကစၢ်ယွၤအတၢ်အုၣ်က့ၤခီၣ်က့ၤပှၤန့ၣ် ယိယိဖိလီၤ. လိၣ်လၢပကနာ်အီၤ ယိယိဖိတခီ, ထဲပကကွၢ်တၢ်လၢအကပီၤတကပၤ, ဒီးထံၣ်တၢ်မ့ၢ်တၢ်တီအကစၢ်, ဒီးမၤဃံမၤလၤက့ၤဟီၣ်ခိၣ်န့ၣ်, ပကဟံးန့ၢ်က့ၤတၢ်မၤလိလၢ ကစၢ်ခရံာ်, ဒီးစီၤစၤဃဲအတၢ်ဘၣ်ထွဲလိာ်သကိးက့ၤသးအဖီခိၣ်, ဒီးပကမၤန့ၢ်ဘၣ်က့ၤတၢ်မၤလိဖးဒိၣ်ဖးဒိၣ် လၢမုၢ်မဆါတနံၤအံၤန့ၣ်, အဝဲအံၤ အိၣ်ဖျိအိၣ်ဖျါဝဲဒၣ် ဂ့ၤဂ့ၤကလဲာ်န့ၣ်လီၤ. မုၢ်မဆါတနံၤတၢ်လၢပကရၢပာ်သူၣ်ပာ်သး, ဒီးမ့ၢ်တၢ်လၢအရ့ဒိၣ်နီၢ်နီၢ်, ခီဖျိပတၢ်ဘၣ်ထွဲလိာ်သကိးပသးဒီးပှၤလၢပဃၢၤ တနံၤဘၣ်တနံၤအဖီခိၣ်န့ၣ်လီၤ. တနံၤဒီးတနံၤပတၢ်ဘၣ်ထွဲလိာ်သကိးပသးခီဖျိပှၤလၢပဃၢၤ ပကရၢပာ်သူၣ်ပာ်သးအီၤ, ထဲဒၣ်ပကဘၣ်ပာ်လုၢ်ပာ်ပှ့ၤလိာ်ပသး, ဒီးဟ့ၣ်လၤဟ့ၣ်ကပီၤလိာ်က့ၤပသးတခီန့ၣ်လီၤ. ပတၢ်ဘၣ်ထွဲတနံၤဒီးတနံၤ ပမ့ၢ်သ့ပာ်လုၢ်ပာ်ပှ့ၤလိာ်ပသး, ပမ့ၢ်သ့ဟ့ၣ်လၤဟ့ၣ်ကပီၤလိာ်ပသး, ကစးထီၣ်လၢနီၢ်တဂၤ, ခံဂၤ, ဆူအါဂၤန့ၣ် ဟီၣ်ခိၣ်တဘ့ၣ်အံၤကမုာ်ထီၣ်က့ၤဝဲ, ခီဖျိလၢပတၢ်သ့ပာ်လုၢ်ပာ်ပှ့ၤလိာ်ပသး, ဒီးပတၢ်ဟ့ၣ်လၤဟ့ၣ်ကပီၤလိာ်က့ၤပသးအဖီခိၣ်န့ၣ်, အဝဲအံၤပသမၢအီၤအလီၢ်တအိၣ်ဘၣ်န့ၣ်လီၤ. တနံၤအံၤ ပသးအိၣ်ဒုးသ့ၣ်နီၣ်ထီၣ်လိာ်သကိးဘၣ်ပသး, တၢ်ဂ့ၢ်ဖိကွၢ် လၢပကွၢ်တၢ်အဖီခိၣ်န့ၣ် ပကဘၣ်ထံၣ်တၢ်လီၤ. ဒီးပကဘၣ်သ့ဟံးန့ၢ်တၢ်မၤလိ, ခံမံၤတမံၤ, ကွၢ်ထဲယၤအဂီၢ်တဂ့ၤ. တၢ်ဆၢကတီၢ်တအါလၢၤဘၣ်အဃိန့ၣ်လီၤ. သၢဘီတဘီ, ကွၢ်တၢ်လၢအကပီၤတကပၤ, လၢပကမၤမုာ်ထီၣ်က့ၤသကိးဟီၣ်ခိၣ်, ဒီးကမ့ၢ်တၢ်ကွၢ်လၢအမၤမုာ်က့ၤပၢ်ကစၢ်ယွၤအသးန့ၣ်, အဝဲအံၤပသမၢအီၤအလီၢ်တအိၣ်ဘၣ်န့ၣ်လီၤ. လၢခံကတၢၢ်လီၤ. လံာ်ကလီးစဲအဆၢဖးဒိၣ် 3 အဆၢဖိ 23 တုၤလၢ 25 န့ၣ် ပာ်ဖျါထီၣ်ဝဲဒၣ်ဒ်အံၤ, ဒီးကယဲၢ်သုမၤတၢ်တမံၤလၢ်လၢ်, မၤလၢသူၣ်ကံၢ်သးလဲ ဒ်လၢကစၢ်အသိး, ဒီးတမ့ၢ်ဘၣ်ဒ်လၢပှၤကညီအသိးဘၣ်တက့ၢ်. အဂ့ၢ်ဒ်အံၤ, သုသ့ၣ်ညါလၢသုကဒိးန့ၢ်ဘၣ်လၢကစၢ်အစုပူၤ တၢ်ဟ့ၣ်ဘၣ်ဃးဒီးတၢ်န့ၢ်သါလီၤ. အဂ့ၢ်ဒ်အံၤ, သုမၤကစၢ်ခရံာ်အတၢ်လီၤ. အဂ့ၢ်ဒ်အံၤ, ပှၤလၢအမၤတၢ်တတီတလိၤဘၣ်န့ၣ် ကဘၣ်တၢ်လၢအမၤတတီတလိၤဘၣ်အဃိ, ဒီးတၢ်ကွၢ်မဲာ် တအိၣ်ဘၣ်ဝဲဘၣ်. မ်ယွၤဆိၣ်ဂ့ၤက့ၤအကလုၢ်, မ်ယွၤဆိၣ်ဂ့ၤက့ၤယွၤပှၤစီဆှံ လၢအအိၣ်လၢကစၢ်ယွၤအဟံၣ်ပူၤ, လၢအအိၣ်လၢ line ကလံၤကျါအဖီခိၣ် ကိးဒံကိးနီၢ်ဂၤဒဲး, ဒီးတနံၤအံၤအတၢ်ကွၢ်, ဒီးဆူညါလၢပကမူဒီးပကလဲၤဒီးပကကွၢ်, ခဲလၢာ်န့ၣ်ပကကွၢ်ဒီးပကထံၣ်ဘၣ်တၢ်အါတက့ၢ်ထဲ ကစၢ်ယွၤအဘျုးအဖှိၣ်လၢအဘၣ်ပှၤ, ဒီးတနံၤအံၤဒၣ်လဲာ် တၢ်အုၣ်က့ၤခီၣ်က့ၤအက့ၢ်အဂီၤမ့ၢ်တၢ်ဒ်လဲၣ်, ကစၢ်ခရံာ်အက့ၢ်အဂီၤမ့ၢ်တၢ်ဒ်လဲၣ်န့ၣ် ပကထံၣ်ဘၣ်သကိးအီၤ, ရုပ်လုံးဖော် န့ၣ် မ့ၢ်တနံၤအံၤပျ့ၤအဂံၢ်စၢ်, တၢ်ဟ့ၣ်ဂံၢ်ဟ့ၣ်ဘါဒုးသ့ၣ်နီၣ်ထီၣ်က့ၤယွၤအပှၤစီဆှံတဖၣ်, ခီဖျိလၢယွၤကျိာ်စီဆှံတၢ်မ့ၢ်တၢ်တီန့ၣ်လီၤ. မ်ယွၤဆိၣ်ဂ့ၤက့ၤအပှၤစီဆှံကိးဒံကိးနီၢ်ဂၤဒဲးတက့ၢ်. တၢ်ဘျုး. တၢ်ဘျုးဒိၣ်မးလီၤ. ပစံးဘျုးဘၣ်ပတံၤ လၢဟ့ၣ်ခီဟ့ၣ်နီၤ အိၣ်သကိးပှၤလၢကစၢ်အကလုၢ်ကထါအဃိလီၤ. ခဲပကနၢ်ဟူဘၣ်တၢ်သးဝံၣ်လၢသူၣ်ဘီၣ်သးစၢ်သ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်မးလီၤ. စံးဘျုးဘၣ်က့ၤ သူၣ်ဘီၣ်သးစၢ်ကိးဂၤဒဲး စံးထီၣ်ပတြၢၤမၤလၤကပီၤကစၢ်ယွၤ လၢတၢ်သးဝံၣ်မုာ်အဃိန့ၣ်လီၤ. အခဲအံၤဒုးပကလဲၤလၢတၢ်ထုကဖၣ်အဆၢကတီၢ်လီၤ. ဒီးလၢမုၢ်တဂီၤအံၤ ပှၤလၢကဆှၢပှၤလၢတၢ်ထုကဖၣ်ဒုးမ့ၢ်ဝဲဒၣ် ပပုၢ်ဒ့မုၣ် သရၣ်မုၣ်ဖီကူၣ်ဘိၣ်ဝါ အဝဲဒၣ်ကဆှၢပှၤလၢတၢ်ထုကဖၣ်လီၤ. ဒီးလီၤဆီဒၣ်တၢ်တနံၤညါအံၤ သ့ၣ်နီၣ်ဘါထုကဖၣ် ဆၢဂ့ၤဆၢဝါက့ၤပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ ပှၤလၢအချုးန့ၢ် တၢ်တ့တၢ်ဖျီ နံၣ်သးခုသ့ၣ်တဖၣ်အကျါ အိၣ်ဒီးပဒီပုၢ်ဝဲၢ်ခွါ ယူဒၤလွဲ လၢအဝဲဒၣ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤ တနံၤညါအံၤ ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါ လၢပဒီပုၢ်ဝဲၢ်ခွါအဂီၢ်မ့ၢ်ဂ့ၤ, ဟံၣ်ဖိဃီဖိဒူၣ်ဖိထၢဖိအဂီၢ်မ့ၢ်ဂ့ၤ, လၢတၢ်ထုကဖၣ်, ဒီးတကးဒံးဘၣ် ပအိၣ်ဒီးပတံသး ဒီးပပုၢ်ဒ့ခွါကိၣ်ၡွ့ အဝဲသ့ၣ်တဖၣ် လၢတၢ်လဲၤတၢ်က့ၤအဂီၢ်စ့ၢ်ကီး ပကသ့ၣ်နီၣ်ဘါထုကဖၣ် သိလ့ၣ် ဃုာ်ဒီးစဲးဖီကဟၣ် ဒီးကျဲဆူကပိာ်လိာ်တၢ်ခဲလၢာ်အံၤ ကမ့ၢ်ဒၣ်ဝဲ လၢကစၢ်ယွၤအလၤကပီၤအဂီၢ်န့ၣ်ဒီး လိၣ်ဘၣ်တၢ်ထုကဖၣ် ဒ်န့ၣ်အသိး ပအိၣ်ဒီးပနီၢ်လၢအမ့ၢ်ဝဲဒၣ် တကီဖီအမိၢ်, တကီဖီအမိၢ် ဖံပှ့ၤဖီအဖိမုၣ် လၢပသ့ၣ်ညါလၢပနီၢ်ဘၣ်ကွၢ်ဆၢၣ်မဲာ်ဒီးဘ့ၣ်သးတၢ်ဆါ ဒီးဘၣ်အီကသံၣ်ကသီသ့ၣ်တဖၣ်, အဃိဒီးပသံၣ်ကသီ ဒီးတၢ်ဆူးတၢ်ဆါသ့ၣ်တဖၣ် ကမ့ၢ်တၢ်လၢအဘၣ်လီၢ်ဘၣ်စး ကဘူၣ်က့ၤဘါက့ၤဝဲဂ့ၤဂ့ၤဘၣ်ဘၣ်အဂီၢ် သ့ၣ်နီၣ်ဘါထုကဖၣ်စ့ၢ်ကီး လၢပနီၢ်လၢအမ့ၢ်တကီဖီအမိၢ်အဂီၢ်စ့ၢ်ကီးန့ၣ်တက့ၢ်. ဒီးတၢ်ထုကဖၣ်အဂ့ၢ်အဂုၤအဂၤသ့ၣ်တဖၣ်ဒ်န့ၣ် ပသ့ၣ်နီၣ်ဘါထုကဖၣ် လၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်, ဒီးလီၤဆီဒၣ်တၢ် သ့ၣ်နီၣ်ဘါထုကဖၣ်စ့ၢ်ကီးဒံး လၢအခဲအံၤ ပှၤဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါ တုပ်ကွေး virus တခါအံၤစ့ၢ်ကီး ပသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါ လၢအဝဲသ့ၣ်ကိးဒံးနီၢ်ဂၤဒဲးအဂီၢ်, ဒီးမ့မ့ၢ်လၢတၢ်အဂုၤအဂၤဒ်န့ၣ် တနံၤညါအံၤ ပအိၣ်ဒီး တၢ် ဖိဆံးသ့ၣ်တဖၣ်လၢ church school အဝဲသ့ၣ်ကသုးကျဲၤကၠီၣ်တၢ် ဒီးမၤလိကစၢ်အကလုၢ်ကထါမ့ၢ်ဂ့ၤ, ဒီးပအိၣ်ဒီး ပဖိမုၣ်ဖိခွါစၢၤထွဲသီသ့ၣ်တဖၣ်လၢတၢ်သုးကျဲၤကၠီၣ် တၢ်ဒ့တၢ်အူမ့ၢ်ဂ့ၤ, ဃုာ်ဒီးဟါခီပိာ်မုၣ်ကရၢတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤတခါဘၣ်တခါလၢတနံၤညါအံၤ တၢ်ခဲလၢာ်ကလဲၤက့ၤအသးလၢအဂ့ၤအဝါအဂီၢ် လိၣ်ဘၣ်တၢ်ထုကဖၣ်စ့ၢ်ကီးန့ၣ်လီၤ. ဒီးတၢ်ဘိးဘၣ်သ့ၣ်ညါတမံၤအံၤန့ၣ် ပဝဲလၢပအိၣ်လၢသရိာ်စိမိၤပူၤသ့ၣ်တဖၣ်ဒ်န့ၣ် ပဂီၤထီၣ်သၢတၢ်ဘူၣ်တၢ်ဘါမ့ၢ်ဝံၤဒီး ပအိၣ်ဒီးပပုၢ်ဒ့ခွါ ယူဒၤလွဲ အဝဲဒၣ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤ ပအိၣ်စ့ၢ်ကီးဒီး မူခိၣ်တၢ်ကတဲာ်ကတီၤ လၢပဝဲသ့ၣ်တဖၣ်အဂီၢ်အဃိဒီး ပဟံးန့ၢ်အီၤအီၤ ဝံၤမးပကလီၤမုၢ်လီၤဖးလိာ်သကိးပသး မ့ၢ်တၢ်ဘိးဘၣ်သ့ၣ်ညါဆိစ့ၢ်ကီးန့ၣ်လီၤ. စံးဘျုးက့ၤကစၢ်ယွၤ ဒီးစံးဘျုးတနံၤညါအံၤ ပှၤကိးဒံးနီၢ်ဂၤဒဲး လၢတၢ်မၤသကိးတၢ် လၢဆၢကတီၢ်နၣ်ရံၣ်ခဲအံၤ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤအပူၤန့ၣ်လီၤ. ကစၢ်ကဆိၣ်ဂ့ၤက့ၤယွၤအပှၤမုၣ်ကိးဂၤဒဲး ထူထူတီတီတက့ၢ်. ပကရူၢ်သကိး ပမီထိၣ်လၢအမ့ၢ်ဝဲဒၣ် ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14 မ့ၢ်ဝံၤဒီးပကသးဝံၣ်တၢ်ထုကဖၣ် အတၢ်သးဝံၣ်ထဲ နီၣ်ဂံၢ်တၢတဆၢ ဝံၤဒီးပပုၢ်ဒ့မုၣ်သရၣ်မုၣ် အဝဲဒၣ်ကဃ့ဘါထုကဖၣ်က့ၤတၢ်န့ၣ်လီၤ. ဒီးတဘျီဃီလၢ တၢ်ကတဲာ်ကတီၤအဂီၢ်စ့ၢ်ကီး ပသရၣ်မုၣ်ကဘါထုကဖၣ်စ့ၢ်ကီးန့ၣ်တက့ၢ်. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီလီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိး ပကဃ့ဘါထုကဖၣ်သကိးလၢတၢ်သးတဖျၢၣ်ဃီ. ယွၤပကစၢ်ဧၢ, လၢသးဒီဖျၢၣ်ပစံးဘျုးနၤဒိၣ်မးန့ၣ်လီၤ. နအဲၣ်ပှၤ နဆိၣ်ဂ့ၤပှၤ, နပှ့ၤပှၤအဘူးကတၢၢ်တနၤမုၢ်ညါအံၤအတၢ်မံ လၢပမံဒီးပတသ့ၣ်ညါတၢ်နီတမံၤဒၣ်လဲာ်, နဒုးဖုသ့ၣ်နီၣ်ဒံးပှၤ, ဒီးဒ်န့ၣ်အသိးပန့ၢ်ဘၣ်ဒံးတၢ်ခွဲးတၢ်ယာ် လၢပဟဲဒီးပာ်ဖှိၣ်ထီၣ်ဘၣ်ဒံးပသး လၢကစၢ်သးဘိယွၤတၢ်လုၢ်စီဆှံအပူၤအဃိသတးဒီး, လၢသးဒီဖျၢၣ်ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒ်န့ၣ်အသိးပစံးဘျုးက့ၤ ကစၢ်ယွၤအဘျုးအဖှိၣ်ဒိၣ်မးလၢမုၢ်ဂီၤဒီကတီၢ်နၣ်ရံၣ်ခဲအံၤ, ပအိၣ်ဒီးယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢပနၢ်ဟူအီၤ ခီဖျိလၢပတံၤသးနီၢ်ကစၢ်ဒၣ်ဝဲအဃိသတးဒီး, ပစံးဘျုးက့ၤကစၢ်ယွၤဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ပစံးဘျုးနၤဝံၤဒီး ပသးဃ့သကွံာ်ကညးတၢ်လၢနၤလီၤ. ဒီးဒ်န့ၣ်အသိး ကတီၢ်ဒီးနၣ်ရံၣ်ခဲအံၤစ့ၢ်ကီးတၢ်ဆိ ပျၢ်တၢ်ဂံၢ်စၢ်ဘါစၢ်သ့ၣ်တဖၣ်, ဃုာ်ဒီးပဝဲယွၤအပှၤကလုာ်လၢပစုလီၢ်ပခိၣ်ကိးဒ်နီၢ်ဂၤဒဲး, ပကအိၣ်ဒီးပတၢ်ဂံၢ်စၢ်ဘါစၢ်လၢပမၤကမၣ်ဘၣ်နၤ, ပမၤကမၣ်ဘၣ်ပှၤလၢပဃၢၤ ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ဝံသးစူၤသးကညီၤ တြူာ်ကွံာ်ပျၢ်ကွံာ်န့ၢ်ပတၢ်ဂံၢ်စၢ်ဘါစၢ်, ဒီးတၢ်လၢကတြီဘၣ်တၢ်ဆိၣ်ဂ့ၤအကျဲသ့ၣ်တဖၣ်မ့ၢ်အိၣ်ဒီး, ဝံသးစူၤပျဲပျၢ်ကလီကွံာ်န့ၢ်ပှၤ, ဒီးဒိကနၣ်ဘၣ်ဒံးပတၢ်ဃ့ လၢကသီၣ်ထီၣ်လၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤဘၣ်ပမိၢ်ခရံာ်တၢ်အိၣ်ဖှိၣ်တဖုညါအံၤန့ၣ်တက့ၢ်. နဆိၣ်ဂ့ၤတ့ၢ်လံ, ဒီးပမ့ၢ်ဘၣ်ကွၢ်က့ၤမိၢ်ခရံာ်တၢ်အိၣ်ဖှိၣ်တဖုညါအံၤ, အတၢ်ဟဲခီဖျိတၢ်လွဲၢ်က့ၢ်ဂီၤ မ့ၢ်အိၣ်ဒ်လဲၣ်ဒ်လဲၣ်, မ့ၢ်အိၣ်အကလုာ်ကလုာ်ဘၣ်ဆၣ်သနာ်က့ဒီး, နဆှၢဒံးအီၤတုၤလၢတနံၤညါအံၤ, ဆၢထၢၣ်ဂၢၢ်ကျၢၤဘၣ်ဒံးဝဲဒ် ခရံာ်တၢ်အိၣ်ဖှိၣ်တဖုအသိး, မူမၤဘၣ်ဒံးတၢ်သးခုကစီၣ်တၢ်ဖံးတၢ်မၤအဃိသတးဒီး, လၢသးဒီဖျၢၣ်ပစံးဘျုးက့ၤ ကစၢ်သးဘိယွၤအဘျုးအဖှိၣ်ဒိၣ်မးန့ၣ်လီၤ. တယံာ်ဘၣ်ဒီးပမိၢ်ခရံာ်တၢ်အိၣ်ဖှိၣ်တဖုညါအံၤ, ကချုးန့ၢ်ဘၣ်ကဒီး 25 နံၣ်ယူဘလံၤစ့ၢ်ကီးန့ၣ်လီၤ. အဃိသတးဒီးပၢ်ယွၤဧၢ, ဆိၣ်ဂ့ၤဘၣ်ဒံးပမိၢ်ခရံာ်တၢ်အိၣ်ဖှိၣ်တဖုညါအံၤန့ၣ်တက့ၢ်. အိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤတဖၣ်, လၢတၢ်အိၣ်ဖှိၣ်မုၢ်နံၤ 25 နံၣ်အံၤစ့ၢ်ကီး, ကအိၣ်စ့ၢ်ကီးဒီးတၢ်ပာ်ထီၣ်က့ၤတၢ်အိၣ်ဖှိၣ်သရၣ်သဃဲၤ အတၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်မူတမူညါအံၤအတၢ်ရဲၣ်တၢ်ကျဲၤန့ၣ်တက့ၢ်. တဘၣ်တၢ်မၤဒံးအီၤဘၣ်, သနာ်က့ဒီးပဃ့ဆိတၢ်လၢနၤ, ပအးလီၤဆိတၢ်ခဲလၢာ်လၢနစုပူၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်, လၢလီၤဘူးလီၤယံၤကိးဒ်နီၢ်ဂၤဒဲး ကအိၣ်ဒီးတၢ်ပာ်သူၣ်ပာ်သး လၢမူတမူညါအံၤအတၢ်ရဲၣ်တၢ်ကျဲၤအဂီၢ်, ဒီးအဝဲသ့ၣ်တဖၣ်စ့ၢ်ကီး ကအိၣ်ဒီးဂံၢ်ဘါ ဒီးကဟဲက့ၤဘၣ်ဒံးဝဲ လၢမူတမူညါအံၤအတၢ်ရဲၣ်တၢ်ကျဲၤန့ၣ်, ပၢ်ယွၤဧၢ, ပအးလီၤဆိတၢ်ခဲလၢာ်လၢနစုပူၤဒီးပဃ့ဆိတၢ်လၢနၤလီၤ. သးကညီၤဆိၣ်ဂ့ၤဘၣ်န့ၣ်တက့ၢ်. ပမိၢ်ခရံာ်တၢ်အိၣ်ဖှိၣ်တဖုညါအံၤ, ဒ်မူထီၣ်ဂဲၤထီၣ်တ့ၢ်လံလၢနီၢ်ခိအသိး, လၢသူၣ်လၢသးစ့ၢ်ကီးကဒိၣ်တုာ်ခိၣ်ပှဲၤဝဲဒၣ်အဂီၢ်န့ၣ်, ပၢ်ယွၤဧၢ, ပလိၣ်ဘၣ်နတၢ်မၤစၢၤလီၤ. သးကညီၤဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး လၢပမိၢ်ခရံာ်တၢ်အိၣ်ဖှိၣ်တဖုညါအံၤအပူၤ, ပအိၣ်စ့ၢ်ကီးဒီးပမိၢ်ပၢ်ခိၣ်နၢ်သ့ၣ်တဖၣ် လၢဂဲၤလိာ်တ့ၢ်တၢ်, မိၢ်ပၢ်ခိၣ်နၢ်တနီၤဒၣ်လဲာ်ဒ်ဒီး, ဘၣ်နသးဒီးနကိးက့ၤအီၤလံ, က့ၤအိၣ်လၢနဂီၢ်ထံးလံ, သနာ်က့ဒီးပအိၣ်ဒံးဒီးပခိၣ်ပနၢ်သ့ၣ်တဖၣ် လၢတီခိၣ်ရိၣ်မဲဟံးစုနဲၣ်ကျဲဒံးပှၤအိၣ်ဝဲဒၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အီၤကိးဒ်နီၢ်ဂၤဒဲးန့ၣ်တက့ၢ်. အဒိၣ်ကတၢၢ် ကစၢ်သးဘိယွၤကဆိၣ်ဂ့ၤဘၣ်စ့ၢ်ကီးဒံး ပပၢ်တၢ်အိၣ်ဖှိၣ်သရၣ်ဒိၣ်အနီၢ်ကစၢ်ဒၣ်ဝဲန့ၣ်တက့ၢ်. လၢပမိၢ်ခရံာ်တၢ်အိၣ်ဖှိၣ်တဖုညါအံၤအသးကံၢ်ပူၤ, ဒ်နနာ်န့ၢ်အီၤ ဒီးနဃုထၢတ့ၢ်လံအီၤ လၢကစိာ်နတၢ်သးခုကစီၣ် ကလုၢ်အီၣ်လုၢ်အီနသိသ့ၣ်တဖၣ်အသိး, ဆိၣ်ဂ့ၤဘၣ်ဒံးအီၤ ဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢနီၢ်ခိဒီးလၢသူၣ်လၢသးလၢအပှဲၤန့ၣ်တက့ၢ်. တၢ်စံးကတိၤရၤလီၤယွၤအကလုၢ်ကထါတထံၣ်လၢ်လၢ်စ့ၢ်ကီး, မ်ကမ့ၢ်တၢ်ဟဲခီဖျိအသးလၢကစၢ်ယွၤအအိၣ်နီၢ်နီၢ်, ဒီးလၢတၢ်စံးတၢ်ကတိၤအဖီခိၣ်ကမ့ၢ်တၢ်ချံ လၢလီၤဘၣ်လၢဟီၣ်ခိၣ်ညၣ်ထံးလၢအဂ့ၤ, ဒီးကမဲထီၣ်ဖီထီၣ်သၣ်ထီၣ်ဝဲဒၣ်အဂီၢ်န့ၣ်, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပသရၣ်ဒိၣ်အနီၢ်ကစၢ်ဒၣ်ဝဲ တၢ်ဘၣ်ထွဲအိၣ်စ့ၢ်ကီးဒီးပသရၣ်မုၣ်, ကစၢ်သးဘိယွၤကဆိၣ်ဂ့ၤဘၣ်ဒံးအီၤန့ၣ်တက့ၢ်. ပသရၣ်မုၣ်စ့ၢ်ကီးလၢတၢ်ဆၢထၢၣ်သဃဲၤဃုာ်တၢ်ဒီး ပသရၣ်ဒိၣ်အပူၤစ့ၢ်ကီးတဘျီတခီၣ် ကလီၤဘှံးလီၤတီၤဝဲဒၣ်ဒိၣ်မးန့ၣ်လီၤ. ဒ်မ့ၢ်မိၢ် မ့ၢ်မါ မ့ၢ်သရၣ်မုၣ်တဂၤအသိး အိၣ်ဒီးမူဒါသ့ၣ်တဖၣ်အါမး လၢဟံၣ်ပူၤဃီပူၤ တကးဒံးဘၣ်လၢတၢ်အိၣ်ဖှိၣ်အပူၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အီၤ ကတိၤကသွံတၢ်ဒီးအီၤ ဟ့ၣ်ကူၣ်နဲၣ်ကျဲဘၣ်အီၤ လၢအတၢ်ဖံးတၢ်မၤတမံၤဘၣ်တမံၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပသရၣ်သရၣ်မုၣ် နအဲၣ်အီၤ နဆိၣ်ဂ့ၤဆိၣ်ဝါအီၤ ဒီးနနာ်န့ၢ်အီၤအသိးန့ၣ်န့ၣ် သးစ့ၢ်ကီးအဖိမုၣ်ဖိခွါခံဂၤစ့ၢ်ကီးန့ၣ်လီၤ. ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါအဂီၢ်မၤစၢၤဘၣ်တက့ၢ်. အမူဖိလၢတၢ်ဖံးတၢ်ဖံးလိမၤဒိးအပူၤ, ပၢ်ယွၤကအိၣ်ဒီးအီၤ, ပၢ်ယွၤကဆှၢအီၤ, အထူဖိနီၢ်ကစၢ်ဒၣ်ဝဲ ပသ့ၣ်ညါလၢဘၣ်အိၣ်ဒံးကသံၣ်အဖၢမုၢ်စ့ၢ်ကီးန့ၣ်လီၤ. ပၢ်ယွၤဧၢ, ကသံၣ်ဒီးတၢ်ဆူးတၢ်ဆါသ့ၣ်တဖၣ်အံၤ ကဘၣ်လိာ်ဖိးဒ့လိာ်ဝဲဒီးအသး, ဒီးကဘူၣ်က့ၤဘျါက့ၤဝဲဂ့ၤဂ့ၤဘၣ်ဘၣ်စ့ၢ်ကီး ပလိၣ်ဘၣ်နတၢ်မၤစၢၤန့ၣ်လီၤ. သးကညီၤဆိၣ်ဂ့ၤမၤစၢၤဘၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ပသရၣ်သရၣ်မုၣ်အိၣ်ဒီးမိၢ်ပၢ် ဒီပုၢ်ဒီဝဲၢ်ခံခီယာ်ဘးစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အီၤန့ၣ်တက့ၢ်. တဂၤလၢအလီၢ်ကျဲသနၢၣ်ဒၣ်ဝဲ မ့ၢ်အိၣ်ယံၤလိာ်သးဒီး ကနၢ်ဟူလီၤဘၣ်ကစီၣ်လၢအမုာ်ဝဲ, မ့ၢ်အိၣ်ဘူးလိာ်သးဒီးကကဲထီၣ်က့ၤတၢ်တိစၢၤမၤစၢၤလၢအဂ့ၤကသ့န့ၣ် သးကညီၤဒီးမၤစၢၤဘၣ်စ့ၢ်ကီးဒ်န့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, လၢပမိၢ်ခရံာ်တၢ်အိၣ်ဖှိၣ်တဖုညါအံၤသးကံၢ်ပူၤ ပအိၣ်စ့ၢ်ကီးဒီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် လၢအဝဲသ့ၣ်တဖၣ် ဘၣ်မၤသကိးဃုာ်တၢ်သဃဲၤသဃဲၤ, ဒီးပတၢ်အိၣ်ဖှိၣ်သရၣ်ဒိၣ် လၢအဝဲသ့ၣ်တဖၣ်တၢ်သးခုကစီၣ်တၢ်ဖံးတၢ်မၤ လၢပမိၢ်ခရံာ်တၢ်အိၣ်ဖှိၣ်ပူၤဟ့ၣ်လီၤတ့ၢ်လံအသး, ဆိၣ်ဂ့ၤဘၣ်ပတၢ်အိၣ်ဖှိၣ်အထူၣ်မိၢ်ပှၢ်သ့ၣ်တဖၣ်အံၤ လၢတၢ်အိၣ်ဖှိၣ်ပှၤစိာ်လီခီမ့ၢ်ဂ့ၤ, တၢ်အိၣ်ဖှိၣ်ပှၤဟ့ၣ်ကူၣ်တၢ်မ့ၢ်ဂ့ၤ, တၢ်အိၣ်ဖှိၣ်အပှၤပၢတၢ်စုလီၢ်ခီၣ်ခိၣ်သ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်နဲၣ်ရွဲၣ်သ့ၣ်တဖၣ်မ့ၢ်ဂ့ၤ, ပၢ်ယွၤဧၢ, သးကညီၤဆိၣ်ဂ့ၤဘၣ်အီၤ ဒီးဒ်န့ၣ်အသိးအဝဲသ့ၣ်တဖၣ်လၢတၢ်သးခုကစီၣ်တၢ်ဖံးတၢ်မၤပူၤ ဒ်ဟ့ၣ်လီၤတ့ၢ်လံသးအသိး ခါဆူညါ ကဟ့ၣ်လီၤဘၣ်ဒ်သးအါန့ၢ်ဒ်အလီၢ်ကသ့န့ၣ် သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဟ့ၣ်အီၤနီၢ်ခိနီၢ်သးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢအပှဲၤန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, လၢပမိၢ်ခရံာ်တၢ်အိၣ်ဖှိၣ်တဖုညါအံၤအပူၤ ပအိၣ်စ့ၢ်ကီးဒီးပဝဲၤကျိၤသ့ၣ်တဖၣ် လၢတၢ်မၤသကိးတၢ်လၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်လီၤ. လီၤလီၤဆီဆီဒၣ်တၢ် ပၢ်ယွၤကဆိၣ်ဂ့ၤဘၣ်စ့ၢ်ကီးဒ်ပသးစၢ်ဝဲၤကျိၤန့ၣ်တက့ၢ်. ပကွၢ်ကဒါက့ၤ ပှၤလၢအဘၣ်တီခိၣ်ရိၣ်မဲဒ်အမ့ၢ်သးစၢ်တၢ်အိၣ်ဖှိၣ်သရၣ်, ပဝဲသရၣ်ဟ့ၣ်သါနီၢ်ကစၢ်ဒၣ်ဝဲစ့ၢ်ကီး ပၢ်ယွၤကဆိၣ်ဂ့ၤ ပၢ်ယွၤကဆှၢဘၣ်ဒံးအီၤန့ၣ်တက့ၢ်. လၢတၢ်လဲၤတၢ်က့ၤတၢ်ဖံးတၢ်မၤအဒိၣ်ကတၢၢ်လၢတၢ်သးခုကစီၣ်တၢ်ဖံးတၢ်မၤအပူၤ လၢတၢ်ဘၣ်ထွဲဒီးသူၣ်စၢ်သးဘီၣ်အပူၤစ့ၢ်ကီး ပၢ်ယွၤကဟ့ၣ်အီၤတၢ်ကူၣ်သ့တၢ်သ့ၣ်ညါအလၢအပှဲၤန့ၣ်တက့ၢ်. ဒ်န့ၣ်အသိး ပှၤလၢအဘၣ်ထွဲဒီးပသရၣ်မုၣ်နီၢ်ကစၢ်ဒၣ်ဝဲစ့ၢ်ကီး ပၢ်ယွၤဧၢ, သးကညီၤဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. အိၣ်စ့ၢ်ကီးဒီးနီၢ်ခိအတၢ်ဂံၢ်စၢ်ဘါစၢ်သ့ၣ်တဖၣ် လၢမၤတံာ်တာ်အီၤလီၤ. ကဘၣ်အီစ့ၢ်ကီးကသံၣ်ကသီသ့ၣ်တဖၣ်န့ၣ်လီၤ. အဃိသတးဒီးဆိၣ်ဂ့ၤဘၣ်အီၤ မၤဘျါဘၣ်ဒံးအီၤန့ၣ်တက့ၢ်. အိၣ်စ့ၢ်ကီးဒီးဖိမုၣ်ဖိခွါခံဂၤစ့ၢ်ကီး ပၢ်ယွၤဧၢ, ကအိၣ်ဆူၣ်အိၣ်ချ့ပှဲၤပှဲၤဘါ, မုၢ်တနံၤကမ့ၢ်ပှၤလုၢ်ဒိၣ်ပှ့ၤဒိၣ်လၢအစိဒီးအဆၢကတီၢ်စ့ၢ်ကီး ပလိၣ်နတၢ်မၤစၢၤလၢနကဆိၣ်ဂ့ၤ နကအံးထွဲကွၢ်ထွဲဘၣ်စ့ၢ်ကီးဒံး ဖိခံဂၤအံၤန့ၣ်တက့ၢ်. ပသရၣ်သရၣ်မုၣ်အိၣ်စ့ၢ်ကီးဒီးမိၢ်ပၢ် လၢလီၤဘူးလီၤယံၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အီၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤကိးဒံနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပဒီပုၢ်ဝဲၢ်သူၣ်စၢ်သးဘီၣ်သ့ၣ်တဖၣ်န့ၣ်တက့ၢ်. ပကွၢ်ကဒါက့ၤသူၣ်စၢ်သးဘီၣ်သ့ၣ်တဖၣ် ခီဖျိလၢတၢ်အိၣ်သးအကလုာ်ကလုာ်အဃိသတးဒီး တနီၤကဘၣ်လဲၤဒီးဖံးမၤတၢ်လၢပှၤထံပှၤကီၢ်, တနီၤကဘၣ်လဲၤဒီးဖံးလိမၤဒိးတၢ်လၢပှၤထံပှၤကီၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. မ့ၢ်နတၢ်သံတၢ်ကျဲလီၤ. အဃိသတးဒီးဆိၣ်ဂ့ၤဘၣ်က့ၤဒံး သူၣ်ဘီၣ်သးစၢ်လၢဘၣ်လဲၤလၢပှၤထံပှၤကီၢ်ဒီးဖံးလိမၤဒိးတၢ်သ့ၣ်တဖၣ်မ့ၢ်ဂ့ၤ, ဘၣ်လဲၤဒီးဖံးတၢ်မၤတၢ်သ့ၣ်တဖၣ်မ့ၢ်ဂ့ၤ, ပၢ်ယွၤဧၢ, ဆိၣ်ဂ့ၤဘၣ်အီၤ ဆှၢဘၣ်အီၤ, အဝဲသ့ၣ်တဖၣ်မ့မ့ၢ်ပှၤသ့ၣ်တဖၣ်လၢ အိၣ်ယံၤဒီးမိၢ်ခရံာ်တၢ်အိၣ်ဖှိၣ်ဘၣ်ဆၣ်သနာ်က့ဒီး ကမ့ၢ်ပှၤသ့ၣ်တဖၣ်လၢဘူၣ်ဒီးယွၤထီဘိတဘိယူၢ်ဃီအဒိၣ်ကတၢၢ်, ကမ့ၢ်ပှၤသ့ၣ်တဖၣ်လၢသ့သ့ၣ်ညါလီၤအသးဒ်အမ့ၢ်ယွၤအတၢ်ဘၣ်တ့, ယွၤအတၢ်ပီးတၢ်လီ, ဒီးကမ့ၢ်ပှၤသ့ၣ်တဖၣ်လၢဟးဆှဲးတၢ်အၢတၢ်သီအက့ၢ်အဂီၤကိးမံၤဒဲးကသ့န့ၣ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပဆၢဂ့ၤဆၢဝါဘၣ်စ့ၢ်ကီးဒံးပသူၣ်စၢ်သးဘီၣ်လၢဘၣ်လီၤထံလီၢ်ကီၢ်ပူၤသ့ၣ်တဖၣ်န့ၣ်လီၤ. မုၢ်ဆါတနံၤညါအံၤ တၢ်လဲၤခီဖျိတၢ်ကွၢ်ဆၢၣ်မဲာ်ဝဲဒၣ်အါမးလၢသူၣ်စၢ်သးဘီၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. တၢ်လၢကထုးလီၤဃံၤအဝဲသ့ၣ်တဖၣ်အတၢ်အိၣ်မူဒီးတၢ်လၢအကဒုးယံၤ ကစၢ်သးဘိယွၤဒီးအဝဲသ့ၣ်တဖၣ်ဒ်ဒီး မုၢ်ဆါတနံၤညါအံၤ မုၣ်ကီၤလံၢ်အစုကဝဲၤသ့ၣ်တဖၣ်အိၣ်ဝဲဒၣ်အကလုာ်ကလုာ်လီၤ. အဃိသတးဒီးပၢ်ယွၤဧၢ, ဆိၣ်ဂ့ၤဘၣ်အီၤ, ကမ့ၢ်ပှၤသ့ၣ်တဖၣ်လၢဟးဆှဲးတၢ်လ့ပစီ, ဒီးဒ်န့ၣ်အသိးသပှၢ်ကတၢၢ်မ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်ဒီးတၢ်လ့ပစီအံၤဒၣ်လဲာ်, ကလဲၤခီဖျိလၢယွၤအဂံၢ်ဘါ, ဒီးကမၤနၢၤဘၣ်ဒံးတၢ်လ့ပစီသ့ၣ်တဖၣ်အံၤအဒိၣ်ကတၢၢ်, ကမၤလီၤဘၣ်မုၣ်ကီၤလံၢ်အမဲာ်ထံကသ့န့ၣ်မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး သူၣ်ဘီၣ်သးစၢ်သ့ၣ်တဖၣ်, ပဆၢဂ့ၤဆၢဝါထုကဖၣ်ဒံးလၢအဂီၢ်, ပကွၢ်ကဒါက့ၤလၢပသိးပကျါဒီးလၢအဘူးအတံၢ်ဒီးပှၤသူၣ်စၢ်သးဘီၣ်တနီၤ, ဖျိထီၣ်တ့ၢ်လံကၠိတပတီၢ်လံ, ဒီးခါဆူညါကဘၣ်နုာ်လီၤဆူတၢ်ဖံးလိမၤဒိးအိၣ်ဒံးဝဲဒၣ်, ဆိၣ်ဂ့ၤသးကညီၤဘၣ်ဒံးအဝဲသ့ၣ်တဖၣ်န့ၣ်တက့ၢ်. တၢ်လၢကဘၣ်ဖံးလိမၤဒိးဝဲသ့ၣ်တဖၣ်စ့ၢ်ကီး ကစၢ်ဧၢ, ဟ့ၣ်ကူၣ်သ့နဲၣ်ကျဲဘၣ်အီၤန့ၣ်တက့ၢ်. တနီၤနီၤဒၣ်လဲာ် ကဘၣ်မၤလိတၢ်မနုၤတသ့ၣ်ညါဒ်အိၣ်ဒံးဝဲဒၣ်အဖၢမုၢ်လီၤ. အဃိသတးဒီးကကတိၤကသွံတၢ်ဒီးအီၤ, ဒ်အဝဲသ့ၣ်တဖၣ်အိၣ်ဒီးအတၢ်တိာ်အတၢ်ရဲၣ်တၢ်ကျဲၤအသိး, ပၢ်ယွၤကဒုးနၢ်ပၢၢ်ဘၣ်ဒံးအီၤ, ဒီးကဖံးလိမၤဒိးဘၣ်တၢ် ဂ့ၤဂ့ၤဘၣ်ဘၣ်ကသ့ဝဲဒၣ်အဂီၢ်စ့ၢ်ကီး, သးကညီၤဆိၣ်ဂ့ၤမၤစၢၤဘၣ်တက့ၢ်. ပအိၣ်စ့ၢ်ကီးဒီးပပုၢ်တနီၤလၢတီၣ်ထီၣ်တ့ၢ်လံလံာ်လဲၢ်လၢကမၤလိတၢ်အဂီၢ်စ့ၢ်ကီးန့ၣ်လီၤ. အဃိသတးဒီးတၢ်ခဲလၢာ်ကဘၣ်လီၢ်ဘၣ်စးဝဲဒၣ် လၢကျိၣ်စ့တၢ်လၢာ်ဘူၣ်လၢာ်စ့မ့ၢ်ဂ့ၤ, ဒ်န့ၣ်အသိးကဘၣ်အိၣ်ကတဲာ်ကတီၤအသးလၢတၢ်ကူၣ်ဘၣ်ကူၣ်သ့အဂီၢ်မ့ၢ်ဂ့ၤ, ဆိၣ်ဂ့ၤဘၣ်အီၤ, ဟ့ၣ်ကူၣ်သ့နဲၣ်ကျဲဘၣ်အီၤန့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ်သူၣ်ဘီၣ်သးစၢ်တနီၤ လၢအိၣ်ကတဲာ်ကတီၤတ့ၢ်လံအသး လၢကဖံးလိမၤဒိးတၢ်လၢပှၤထံပှၤကီၢ်, ဒီးတနီၤကဟးထီၣ်ဒီးဃူဖံးဃူမၤ လၢပှၤထံလီၢ်ကီၢ်ပူၤမ့ၢ်ဂ့ၤ, လၢထံလီၢ်ကီၢ်ပူၤ ပထံလီၢ်ကီၢ်ပူၤမ့ၢ်ဂ့ၤ, အိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤဘၣ်သူၣ်ဘီၣ်သးစၢ် လၢအိၣ်ဒီးတၢ်တိာ်တၢ်ကွၢ်စိတၢ်ရဲၣ်တၢ်ကျဲၤသ့ၣ်တဖၣ်အံၤ, ဒ်အဝဲသ့ၣ်တဖၣ်အိၣ်ဒီးအတၢ်တိာ်အတၢ်ရဲၣ်တၢ်ကျဲၤဒၣ်ဝဲအသိး, ကမ့ၢ်ပှၤသ့ၣ်တဖၣ်လၢဃ့တၢ်ဟ့ၣ်ကူၣ်ဟ့ၣ်ဖးလၢကစၢ်ယွၤ, ဒီးကစၢ်ယွၤကဒုးနဲၣ်ဘၣ်ဒ်အဝဲသ့ၣ်တဖၣ်အကျဲလၢကဘၣ်မၤတၢ်ကသ့အဂီၢ်န့ၣ်, သးကညီၤဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. အဒိၣ်ကတၢၢ်ဒုဒီးကစၢ်သးဘိယွၤဧၢ, ဆိၣ်ဂ့ၤသူၣ်ဘီၣ်သးစၢ် လၢအိၣ်လၢဟီၣ်ခိၣ်တဘ့ၣ်ညါအံၤအမဲာ်ဖံးခိၣ်ကိးဒံနီၢ်ဂၤဒဲးန့ၣ်တက့ၢ်. သူၣ်ဘီၣ်သးစၢ်လၢထံလီၢ်ကီၢ်ပူၤမ့ၢ်ဂ့ၤ, လၢထံဂုၤကီၢ်ဂၤမ့ၢ်ဂ့ၤ, လၢတၢ်လီၢ်အါပူၤအါတီၤကယဲၢ် တၢ်လီၢ်လၢသးစၢ်အိၣ်အလီၢ်န့ၣ်, ဆိၣ်ဂ့ၤဘၣ်န့ၣ်တက့ၢ်. သူၣ်ဘီၣ်သးစၢ်ကိးဂၤဒဲး ကမ့ၢ်ပှၤသ့ၣ်တဖၣ်လၢသ့သ့ၣ်ညါပာ်လုၢ်ပာ်ပှ့ၤလီၤက့ၤအသး, ဒီးကမ့ၢ်ပှၤသ့ၣ်တဖၣ်လၢ သ့ၣ်ညါလၢအမ့ၢ်ယွၤအတၢ်ဘၣ်တ့ ယွၤလိၣ်ဘၣ်အီၤကသ့န့ၣ် မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ်သူၣ်ဘီၣ်သးစၢ်တနီၤ ထံၣ်သ့ၣ်ညါနၤဒ်တၢ်မ့ၢ်တၢ်တီကစၢ် အဲၣ်နၤပျံၤနၤပာ်ဒိၣ်နၤယူးယီၣ်နၤအိၣ်ဝဲအသိး, သူၣ်ဘီၣ်သးစၢ်တနီၤ လၢဘၣ်တၢ်စၢဃာ်ဒံးအီၤ လၢ ဒ်အမ့ၢ်တၢ်လိာ်ခိၣ်လိာ်ကွဲသ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိး တနီၤဘၣ်တၢ်စၢဃာ်လၢတၢ်အီမူၤအီဘီၣ် တၢ်တၤကျိၣ်တၤစ့အိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, သးကညီၤဆိၣ်ဂ့ၤဘၣ်က့ၤဒံး ပဒီပုၢ်ဝဲၢ်သ့ၣ်တဖၣ် လၢဘၣ်လဲၤခီဖျိကွၢ်ဆၢၣ်မဲာ်စ့ၢ်ကီးဒီးတၢ်စၢဃာ်လၢအဃံးဝဲဒၣ်တမံၤအံၤန့ၣ်တက့ၢ်. ပကွၢ်ကဒါက့ၤအဝဲသ့ၣ်တဖၣ်အတၢ်အိၣ်မူ မ့ၢ်တၢ်အိၣ်မူလၢလီၤသးကညီၤဝဲဒၣ်ဒိၣ်မး, ခီဖျိလၢဘၣ်တၢ်စၢဃာ်အီၤလၢမုၣ်ကီၤလံၢ်တၢ်လ့ပစီဒ်အံၤအဃိသတးဒီး ထူၣ်ဖျဲးထီၣ်က့ၤဝဲဒၣ်တန့ၢ်ဘၣ်အဃိသတးဒီးပၢ်ယွၤဧၢ, ပဃ့သကွံာ်ကညးတၢ်လၢနၤ လၢနကဆိၣ်ဂ့ၤ နကမၤထူၣ်ဖျဲးဘၣ်ဒ်သူၣ်ဘီၣ်သးစၢ်သ့ၣ်တဖၣ်အံၤ ကထူၣ်ဖျဲးထီၣ်ဘၣ်ကွံာ်ဝဲဒၣ်လၢတၢ်စၢဃာ်အၢသီတမံၤအံၤကန့ၢ်ဝဲဒၣ်ကသ့န့ၣ် သးကညီၤဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး သူၣ်စၢ်သးဘီၣ်လၢအဖီတၢၣ်တအိၣ်ဒီးအတၢ်မုၢ်လၢ်လၢာ်ကွံာ်ဝဲဒၣ်သ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အီၤ ကဲထီၣ်က့ၤတၢ်ဂံၢ်တၢ်ဘါလၢအဂီၢ်, တၢ်လၢကဘၣ်ဖံးမၤရဲၣ်ကျဲၤဝဲခါဆူညါသ့ၣ်တဖၣ်စ့ၢ်ကီး ကတဲာ်ကတီၤန့ၢ်အီၤတၢ်လၢအဂီၢ်န့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပသးအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပပိာ်မုၣ်ကရၢဝဲၤကျိၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်က့ၤဒံးပခိၣ်ပနၢ်သ့ၣ်တဖၣ် လၢတီခိၣ်ရိၣ်မဲဟ့ၣ်လီၤအသးန့ၣ်တက့ၢ်. ပကွၢ်ကဒါက့ၤပခိၣ်ပနၢ်သ့ၣ်တဖၣ် အိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤလၢလါစဲးပထ့ဘၢၣ် ဒ်အမ့ၢ်ဝဲဒၣ်ပှၤလိၤတဂ့ၤအမုၢ်နံၤအသိး, အိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤလၢကလဲၤဒီးအိၣ်သကိးဝဲဒၣ် ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်သ့ၣ်တဖၣ်အံၤ လၢမယါကၠီၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်က့ၤဒံးတၢ်လဲၤတဘျီညါအံၤန့ၣ်တက့ၢ်. တၢ်လဲၤတဘျီညါအံၤ သုတမ့ၢ်ဒၣ်ထဲလၢ ပနီၢ်ကစၢ်ဒၣ်ပဝဲပတၢ်ပဂံၢ်ပဘါဒီးပလဲၤတၢ်တဂ့ၤ, မ်ကမ့ၢ်ဒၣ်ဝဲလၢကစၢ်သးဘိယွၤအဂံၢ်ဘါအဒိၣ်ကတၢၢ်, ကစၢ်သးဘိယွၤအလၤကပီၤကအိၣ်ဖျါထီၣ်ဝဲဒၣ်လၢတၢ်လဲၤတဘျီညါအံၤအပူၤ, ဒီးတၢ်လၢပကြၢးမၤလိမၤန့ၢ်ဘၣ်အီၤသ့ၣ်တဖၣ်စ့ၢ်ကီး, ပၢ်ယွၤကဒုးမၤလိပှၤကဒုးနၢ်ပၢၢ်ဘၣ်ပှၤကသ့န့ၣ်, မၤစၢၤဘၣ်ပှၤန့ၣ်တက့ၢ်. အဒိၣ်ကတၢၢ်လၢပတၢ်လဲၤတဘျီညါအံၤအပူၤဒၣ်လဲာ်, ပအိၣ်စ့ၢ်ကီးဒီး ပခိၣ်ပနၢ်မိၢ်ပၢ်သူၣ်က့သးပှၢ်သရၣ်သမါသ့ၣ်တဖၣ် လၢတၢ်အဲၣ်ဒီးတၢ်သးအိၣ် ဆီၣ်ထွဲပှၤလၢတၢ်ထုကဖၣ်, ဆီၣ်ထွဲပှၤလၢတၢ်မၤဘူၣ်မၤတီၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. ဆိၣ်ဂ့ၤသးကညီၤဘၣ်က့ၤဒံးအဝဲသ့ၣ်တဖၣ်ကိးဒံနီၢ်ဂၤဒဲး, ဒ်မ့ၢ်ပှၤသ့ၣ်တဖၣ်လၢအဲၣ်တ့ၢ်လံတၢ်သးခုကစီၣ်တၢ်ဖံးတၢ်မၤအသိး, ခါဆူညါလၢတၢ်ဖံးတၢ်မၤအပူၤ ပၢ်ယွၤကဆိၣ်ဂ့ၤဘၣ်ဒံးအီၤ, ပၢ်ယွၤကဒုးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါဘၣ်ဒံးအီၤကသ့န့ၣ် သးကညီၤဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလၢလါအီးကထိဘၢၣ်ပူၤဒၣ်လဲာ်, ပအိၣ်စ့ၢ်ကီးဒီးခဝ့ၡၢၣ်ပိာ်မုၣ်ကရၢ Congress စ့ၢ်ကီး ပမိၢ်စီၤတံၢ်သီခရံာ်တၢ်အိၣ်ဖှိၣ်ပိာ်မုၣ်ဝဲၤကျိၤသ့ၣ်တဖၣ် ဒိးန့ၢ်ဘၣ်စ့ၢ်ကီးတၢ်ဆၢကတီၢ်တၢ်ခွဲးတၢ်ယာ် လၢကဘၣ်လဲၤဒီးဟ့ၣ်ထီၣ်တၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ဒံး တၢ်လဲၤတၢ်က့ၤတဘျီညါအံၤစ့ၢ်ကီးန့ၣ်တက့ၢ်. ပအးလီၤတၢ်ခဲလၢာ်လၢနစုပူၤလၢနကဆိၣ်ဂ့ၤ နကရဲၣ်ကျဲၤဘၣ်ဒံးတၢ်လၢတၢ်လဲၤတၢ်က့ၤတဘျီညါအံၤန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပခးတၢ်ဝဲၤကျိၤန့ၣ်တက့ၢ်. ဆိၣ်ဂ့ၤဘၣ်သရၣ်သရၣ်မုၣ်ကိးဒံနီၢ်ဂၤဒဲးလၢဟ့ၣ်လီၤသး လၢခးတၢ်ဝဲၤကျိၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢပှဲၤအဒိၣ်ကတၢၢ် တၢ်လၢပလိၣ်ဘၣ်ကအိၣ်ဒီးတၢ်ကတဲာ်ကတီၤသးလၢပှဲၤ လၢတနွံဘၣ်တနွံ တၢ်သိၣ်လိနဲၣ်ယုၤဖိဒံဖိသၣ် ကအိၣ်ဒီးတၢ်ပာ်စီဆှံသးကသ့အဂီၢ်စ့ၢ်ကီး ပၢ်ယွၤဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်သရၣ်သရၣ်မုၣ်ကိးဒံနီၢ်ဂၤဒဲး ကအိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘါလၢနီၢ်ခိ ဒီးလၢသူၣ်လၢသးကသ့န့ၣ် သးကညီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံးဖိမုၣ်ဖိခွါသ့ၣ်တဖၣ်န့ၣ်တက့ၢ်. ကတီၢ်ခဲအံၤမ့ၢ်ပှၤမၤလိတၢ်ဖိသ့ၣ်တဖၣ်, ဒီးဆၢကတီၢ်ခဲအံၤ ပသ့ၣ်ညါဒီးပထံၣ်ဘၣ်လၢ နီၢ်ခိတၢ်ဂံၢ်စၢ်ဘါစၢ်မၤတံာ်တာ်အီၤ အါမးစ့ၢ်ကီးန့ၣ်လီၤ. ပၢ်ယွၤဧၢ, သးကညီၤဆိၣ်ဂ့ၤမၤစၢၤဘၣ် ဖိမုၣ်ဖိခွါလၢဘၣ်လဲၤခီဖျိကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ်တက့ၢ်. တမ့ၢ်ထဲဖိသၣ်လၢပအိၣ်ပလီၢ်ပကဝီၤအံၤဘၣ်. ဆိၣ်ဂ့ၤဖိသၣ်လၢအိၣ်လၢဟီၣ်ခိၣ်အမဲာ်ဖံးခိၣ်ညါအံၤ ကိးဒ်နီၢ်ဂၤဒဲးတကးဒံးဘၣ်, ဆိၣ်ဂ့ၤဘၣ်စ့ၢ်ကီးဒံးဖိသၣ်လၢအိၣ်လၢမိၢ်ဒၢလီၢ်သ့ၣ်တဖၣ်န့ၣ်တက့ၢ်. အဝဲသ့ၣ်တဖၣ် ကအိၣ်ဆူၣ်အိၣ်ချ့ပှဲၤပှဲၤဘါအဂီၢ်စ့ၢ်ကီး မၤစၢၤဘၣ်န့ၣ်တက့ၢ်. လၢပတၢ်ဘူၣ်တၢ်ဘါအပူၤဒ်အံၤဒၣ်လဲာ် လၢပသိပကျါ ပအိၣ်စ့ၢ်ကီးဒီးဖိသၣ်မ့ၢ်ဂ့ၤဒ်န့ၣ်အသိး လၢဆဲးကျိးန့ၢ်တီၤပထံၣ်ဘၣ်ဖိသၣ်တနီၤ လၢဘူၣ်သကိးဘါသကိးယွၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အီၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, အဝဲသ့ၣ်တဖၣ်တၢ်ဒိၣ်ထီၣ်ခါဆူညါစ့ၢ်ကီး ကမ့ၢ်တၢ်ဒိၣ်ထီၣ်ဒ်အလီၤဂာ်ဒီးဖိသၣ်ယ့ၣ်ၡူး, ဒီးကမ့ၢ်ပှၤသ့ၣ်တဖၣ်လၢဘၣ်ဆၢသီလၢကစၢ်သးဘိယွၤအဂီၢ်လၢအစိၤဒီးအဆၢကတီၢ်ကသ့အဂီၢ်န့ၣ် သးကညီၤဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်မိၢ်ပၢ်သ့ၣ်တဖၣ် လၢဟံးစုနဲၣ်ကျဲ ဖိမုၣ်ဖိခွါသ့ၣ်တဖၣ်စ့ၢ်ကီး ပၢ်ယွၤဧၢ, ဟ့ၣ်အီၤတၢ်ကူၣ်သ့တၢ်သ့ၣ်ညါလၢအခီဖျိသးလၢနၤ, သုတမၤကမၣ်ဘၣ်ဖိသၣ်တဂ့ၤအဂီၢ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပကွၢ်ကဒါက့ၤ ပပၢ်သ့ၣ်တဖၣ် တနွံဘၣ်တနွံလၢတၢ်မၤလိကစၢ်ယွၤကလုၢ်ကထါလၢတၢ်ပာ်ဖှိၣ်ထီၣ်သးအပူၤစ့ၢ်ကီး ဆိၣ်ဂ့ၤဘၣ်အီၤန့ၣ်တက့ၢ်. ဒ်မ့ၢ်ဟံၣ်ခိၣ်ပၢ်သ့ၣ်တဖၣ်အသိး အဝဲသ့ၣ်တဖၣ်အိၣ်စ့ၢ်ကီးဒီးမူဒါအါမး လၢကဘၣ်လုၢ်အီၣ်လုၢ်အီဟံၣ်ဖိဃီဖိဒူၣ်ဖိထၢဖိလၢနီၢ်ခိအသိး အိၣ်စ့ၢ်ကီးဒီးမူဒါလၢကဘၣ်လုၢ်အီၣ်လုၢ်အီလၢသူၣ်လၢသးစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ပၢ်သ့ၣ်တဖၣ်ကိးဒ်နီၢ်ဂၤဒဲး, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တနွံဘၣ်တနွံလၢအတၢ်လဲၤတၢ်က့ၤတၢ်ဖံးတၢ်မၤတၢ်ရဲၣ်တၢ်ကျဲၤတၢ်ဖံးလိမၤဒိးအပူၤစ့ၢ်ကီး အိၣ်ဒီးအီၤလဲၤတၢ်ဒီးအီၤဆှၢအီၤန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပမိၢ်ခရံာ်တၢ်အိၣ်ဖှိၣ်တဖုညါအံၤ ပအိၣ်စ့ၢ်ကီးဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် လၢလီၤဘူးလီၤယံၤကအိၣ်ဝဲဒၣ်န့ၣ်လီၤ. ဆိၣ်ဂ့ၤသးကညီၤဘၣ်အီၤကိးဒ်နီၢ်ဂၤဒဲးန့ၣ်တက့ၢ်. ပအိၣ်စ့ၢ်ကီးဒံးဒီးအဝဲသ့ၣ်တဖၣ် စုထံၣ်န့ၢ်တၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. ခီဖျိလၢတၢ်အိၣ်သး တၢ်အိၣ်တၢ်ဆိးတဒ်သိးလိာ်သးဘၣ်အဃိသတးဒီး စုထံၣ်န့ၢ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီး တမ့ၢ်တၢ်လၢအဒ်သိးလိာ်အသးဘၣ်. တဂၤလၢအလီၢ်ကျဲသနၢၣ်ဒၣ်ဝဲဆိၣ်ဂ့ၤအီၤကိးဒ်နီၢ်ဂၤဒဲးန့ၣ်တက့ၢ်. တၢ်ဖံးတၢ်မၤကိးမံၤဒဲးအိၣ်ဒီးအတၢ်ကီတၢ်ခဲလီၤ. အဃိသတးဒီးဆိၣ်ဂ့ၤဘၣ်အီၤ လၢအဝဲသ့ၣ်တဖၣ်အတၢ်ဖံးတၢ်မၤအပူၤ ပၢ်ယွၤကဒုးပူၤဖျဲးဒီးတၢ်ကီတၢ်ခဲ တၢ်တြီမၤတံာ်တာ် ထံကီၢ်ပဒိၣ်ပှၤတၢ်ပာ်ဒ့ၣ်ပာ်ကမၣ် ခိၣ်ဃၢၤအတၢ်စံးအၢစံးသီကလုာ်ကလုာ်မ့မ့ၢ်ကသ့န့ၣ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်န့ၣ်တက့ၢ်. ကစၢ်သးဘိယွၤဧၢ, လီၤလီၤဆီဆီကတီၢ်ဒီးနၣ်ရံၣ်ခဲအံၤ ပမိၢ်ခရံာ်တၢ်အိၣ်ဖှိၣ်တဖုညါအံၤ အိၣ်စ့ၢ်ကီးဒံးဒီးတၢ်မၤဝံၤက့ၤတၢ်သူၣ်ထီၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်တံထိၣ်ဖိလၢတၢ်တီခိၣ်ရိၣ်မဲအပူၤစ့ၢ်ကီး, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤအဒိၣ်ကတၢၢ် ယွၤတၢ်ကူၣ်သ့တၢ်သ့ၣ်ညါ လၢခီဖျိသးလၢနၤဃုာ်ဒီးပှၤမၤသကိးတၢ်ကိးဒ်နီၢ်ဂၤဒဲး လၢတၢ်ဘှီဝံၤထီၣ်က့ၤတၢ်သူၣ်ထီၣ်သ့ၣ်တဖၣ်အံၤ ကဘှီဝံၤဘၣ်ဝဲဂ့ၤဂ့ၤဘၣ်ဘၣ်ကသ့အဂီၢ်စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. တၢ်လၢာ်ဘူၣ်လၢာ်စ့ဒ်ဒီးကအိၣ်ဝဲဒၣ်အကလုာ်ကလုာ်လီၤ. ဘၣ်ဆၣ်သနာ်က့ ပနာ်သပှၢ်ကတၢၢ် ကစၢ်သးဘိယွၤကအိၣ်ဃိထီၣ်က့ၤတၢ်ဆိၣ်ဂ့ၤအကျဲ, ဒီးဒ်န့ၣ်အသိးတၢ်သူၣ်ထီၣ်လၢကဘၣ်တၢ်သူၣ်ထီၣ်အီၤသ့ၣ်တဖၣ်အံၤစ့ၢ်ကီး တၢ်ကသူၣ်ထီၣ်ဝံၤဘၣ်အီၤဂ့ၤဂ့ၤဘၣ်ဘၣ်ကသ့န့ၣ် ပၢ်ယွၤဧၢ, ပလိၣ်ဘၣ်နတၢ်မၤစၢၤလီၤ. သးကညီၤဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိး ပအိၣ်ဒီးပမိၢ်ခရံာ်တၢ်အိၣ်ဖှိၣ်တဖုညါအံၤ တၢ်မၢလီၤတတီၤစ့ၢ်ကီး ဆိၣ်ဂ့ၤပခိၣ်ပနၢ်သရၣ်သရၣ်မုၣ်သ့ၣ်တဖၣ် ပှၤလၢအမၤသကိးတၢ်ကိးဒ်နီၢ်ဂၤဒဲး လၢတၢ်ဟ့ၣ်လီၤသးအပူၤ ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်ဝဲဒၣ်အဂီၢ်စ့ၢ်ကီး ပၢ်ယွၤဧၢ, ပလိၣ်ဘၣ်နတၢ်မၤစၢၤအဒိၣ်ကတၢၢ်မုၢ်တနံၤ တၢ်မူထီၣ်ဂဲၤထီၣ်ကမၤအသးစ့ၢ်ကီး ပလိၣ်ဘၣ်နတၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ်ပမိၢ်ခရံာ်တၢ်အိၣ်ဖှိၣ်တဖုညါအံၤ ပအိၣ်ဒီးပှၤမၤသကိးတၢ်အါမး တနီၤမ့ၢ်ပှၤသ့ၣ်တဖၣ်လၢဘၣ်ကွၢ်ထွဲစဲးဖီကဟၣ်ဒီးဒိတၢ်ဂီၤ, ဒီးတနီၤလၢတၢ်ဒ့တၢ်အူ, တနီၤလၢဘၣ်ကွၢ်ထွဲတၢ်သူၣ်ထီၣ်ဘှီထီၣ်အိၣ်စ့ၢ်ကီးဒၣ်န့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤက့ၤပှၤမၤသကိးတၢ်ကိးဒ်နီၢ်ဂၤဒဲး, ဒ်မ့ၢ်ပှၤသ့ၣ်တဖၣ်လၢအဲၣ်တ့ၢ်လံနတၢ်သးခုကစီၣ်တၢ်ဖံးတၢ်မၤဒီးဟ့ၣ်လီၤတ့ၢ်လံအသး လၢတၢ်သးခုကစီၣ်တၢ်ဖံးတၢ်မၤအပူၤအသိး ခါဆူညါစ့ၢ်ကီး ဆိၣ်ဂ့ၤဘၣ်ဒံးအီၤ, ပလိၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအဂီၢ်, ဒီးဒ်န့ၣ်အသိးခါဆူညါကဟ့ၣ်လီၤဘၣ်ဒံးအသးလၢတၢ်သးခုကစီၣ်တၢ်ဖံးတၢ်မၤ အါန့ၢ်အလီၢ်ကသ့န့ၣ် ပၢ်ယွၤဧၢ, သးကညီၤဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, မုၢ်တနံၤညါအံၤ ပသးအိၣ်သ့ၣ်နီၣ်ဆၢဆၢဘၣ်စ့ၢ်ကီးဒံး ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤ နံၤသးခုသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. လီၤလီၤဆီဆီ ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤ နံၤသးခုသ့ၣ်တဖၣ်အကျါ ပဆၢဂ့ၤဆၢဝါဘၣ်စ့ၢ်ကီးဒံးလၢပဝဲၢ်ယူဒၤလွဲအဂီၢ်စ့ၢ်ကီးန့ၣ်လီၤ. အဝဲတနံၤညါအံၤ ခီဖျိလၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိသတးဒီး ချုးန့ၢ်ဘၣ်ဝဲဒၣ်နံၤအိၣ်ဖျဲၣ်ဆၢက့ၤ ပှဲၤဒီးတၢ်ဂံၢ်တၢ်ဘါ ပှဲၤဒီးတၢ်အိၣ်ဆူၣ်အိၣ်ချ့အဃိသတးဒီး ပစံးဘျုးက့ၤကစၢ်သးဘိယွၤလၢတၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤဘၣ်ပဝဲၢ်နီၢ်ကစၢ်ဒၣ်ဝဲန့ၣ်တက့ၢ်. လၢတၢ်အိၣ်ယံၤလိာ်ဘၣ်သးဒီးဟံၣ်ဖိဃီဖိဒူၣ်ဖိထၢဖိအံၤအပူၤဒၣ်လဲာ် ကနၢ်ဟူလီၤဘၣ်ကစီၣ်လၢမုၢ်ဝဲခုၣ်ဝဲကသ့အဂီၢ်န့ၣ် သးကညီၤဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. မ့ၢ်တတြီဘၣ်ကစၢ်တၢ်ဆိၣ်ဂ့ၤအကျဲဒီး မုၢ်တနံၤဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အံၤ ကအိၣ်ဘၣ်က့ၤတပူၤဃီတလိၣ်ဃီကသ့န့ၣ် သးကညီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ဒံးမါသးဘိလၢနဟ့ၣ်န့ၢ်သါအီၤ ဖဲလၢအပူၤကွံာ်အဝဲနီၢ်ကစၢ်ဒၣ်ဝဲ ဘၣ်အိၣ်ဒီးနီၢ်ခိအတၢ်ဂံၢ်စၢ်ဘါစၢ်လၢအမ့ၢ်ဝဲဒၣ်သးဖျၢၣ်အဃိ အတၢ်ဆူးတၢ်ဆါလီၤ. သနာ်က့ဒီး ခီဖျိနဘျုးနဖှိၣ်နတၢ်ဆိၣ်ဂ့ၤအဃိသတးဒီး ပသ့ၣ်ညါဘၣ်လၢပဝဲမုၢ်နီၢ်ကစၢ်ဒၣ်ဝဲ ဒိးကူစါယါဘျါဘၣ်သးဂ့ၤဂ့ၤဘၣ်ဘၣ်, ဒီးပသ့ၣ်ညါဘၣ်လၢနီၢ်ခိတၢ်ဂံၢ်စၢ်ဘါစၢ်အံၤ ဘူၣ်က့ၤဘျါက့ၤဝဲဂ့ၤဂ့ၤဘၣ်ဘၣ်အဃိသတးဒီး လၢသးဒီဖျၢၣ်ပစံးဘျုးက့ၤကစၢ်ယွၤဒိၣ်မးန့ၣ်လီၤ. ပသ့ၣ်ညါပဝဲမုၢ်ဝဲၤခွါခံဂၤအံၤ နအဲၣ်အီၤ နဆိၣ်ဂ့ၤအီၤအသိး န့ၢ်န့ၢ်သါစ့ၢ်ကီး ဖိမုၣ်ဖိထဲတဂၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ဒံးအီၤန့ၣ်တက့ၢ် မ့ၢ်ဖိသၣ်လီၤ. ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. ခါဆူညါ ပဝဲနီၢ်ကစၢ်ဒၣ်ဝဲကအိၣ်ဒီးအတၢ်တိာ်အတၢ်မုၢ်လၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, သးကညီၤဆိၣ်ဂ့ၤဒီးမၤလၢမၤပှဲၤဘၣ်န့ၣ်တက့ၢ်. လၢတၢ်ဖံးတၢ်မၤအပူၤဒၣ်လဲာ် ဒုးပူၤဖျဲးစ့ၢ်ကီးဒီးတၢ်ကီတၢ်ခဲတၢ်တြီမၤတံာ်တာ်ကလုာ်ကလုာ်မျိုးမျိုးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပကွၢ်ကဒါက့ၤ ပဝဲယူဒၤလွဲနီၢ်ကစၢ်ဒၣ်ဝဲလၢတၢ်ဘၣ်ထွဲ မိၢ်ပၢ်ခံခီယၢ်ဘၣ်အိၣ်ဒံးဝဲဒၣ်စ့ၢ်ကီးန့ၣ်လီၤ. ပကွၢ်ကဒါက့ၤလၢတၢ်ဘၣ်ထွဲလၢအဝဲနီၢ်ကစၢ်ဒၣ်ဝဲအပၢ်, ပသ့ၣ်ညါလၢပၢ်တဂၤအံၤဘၣ်လဲၤခီဖျိကွၢ်ဆၢၣ်မဲာ် ဒီးနီၢ်ခိတၢ်ဂံၢ်စၢ်ဘါစၢ်လၢအမ့ၢ်ဝဲဒၣ်ပျ့ၤ, ဒီးဒ်န့ၣ်အသိးဆၢကတီၢ်ခဲအံၤဒၣ်လဲာ် ဘၣ်တၢ်ဆှၢဒၣ်ဘဲအုၣ်စံၣ်လၢတၢ်ကသမံသမိးအီၤအဂီၢ်စ့ၢ်ကီးန့ၣ်လီၤ. ဒီးပၢ်ယွၤဧၢ, တၢ်ဆၢလၢကဟဲထီၣ်အံၤဒုဒီး ဒ်လဲၣ်ဒ်ပနၢ်တပၢၢ်ဘၣ်သနာ်က့ ပအးလီၤလၢကစၢ်ယွၤစုပူၤ, ကစၢ်ယွၤကသုးကကျဲၤတၢ်လၢအဂ့ၤန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ်မိၢ်လၢဘၣ်လဲၤခီဖျိကွၢ်ဆၢၣ်မဲာ်ဒ်ဒီးကဖုအတၢ်ဂံၢ်စၢ်ဘါစၢ်အံၤစ့ၢ်ကီး, ပၢ်ယွၤကဆိၣ်ဂ့ၤ, ပၢ်ယွၤကမၤဘျါဒံးအီၤန့ၣ်တက့ၢ်. အဒိၣ်ကတၢၢ်မံၤပှၢ်လၢအမ့ၢ်ဖံဖီသ့မိၢ်စ့ၢ်ကီး, ပသ့ၣ်ညါလၢအဖံဘၣ်လဲၤခီဖျိကွၢ်ဆၢၣ်မဲာ်ဒီးကလံၤအတၢ်ဂံၢ်စၢ် ကဘၣ်အီကသံၣ်ဆဲးဒံးကသံၣ်အဖၢမုၢ်လီၤ. ပၢ်ယွၤကဆိၣ်ဂ့ၤသးကညီၤဘၣ်ဒံးအီၤ ဒီးမၤဘျါဘၣ်ဒံးအီၤန့ၣ်တက့ၢ်. တနံၤညါအံၤ ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤ နံၣ်သးခုကအိၣ်ဝဲဒၣ်အါမးလီၤ. ပၢ်ယွၤဧၢ, သးကညီၤဆိၣ်ဂ့ၤမၤစၢၤဘၣ်အီၤကိးဒံနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, ပသးအိၣ်သ့ၣ်နီၣ်ဆှၢစီဘၣ်စ့ၢ်ကီးဒံး ပှၤလၢအဘၣ်လဲၤခီဖျိကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ်လီၤ. ပမ့ၢ်ဘၣ်ကွၢ်က့ၤလၢပထံပကီၢ်မ့ၢ်ဂ့ၤ, လၢဟီၣ်ခိၣ်ဒီတဖျၢၣ်မ့ၢ်ဂ့ၤဒ်ဒီး ပယၢၤထီၣ်ကိးထီၣ်တလၢာ်ဘၣ်. တၢ်ဆူးတၢ်ဆါသ့ၣ်တဖၣ်ဒၣ်လဲာ် ပတသ့ၣ်ညါအမံၤကအိၣ်ဝဲဒၣ်န့ၣ်လီၤ. အဃိသတးဒီးပၢ်ယွၤဧၢ, ပအးလီၤက့ၤပှၤလၢအဘၣ်လဲၤခီဖျိကွၢ်ဆၢၣ်မဲာ် နီၢ်ခိတၢ်ဂံၢ်စၢ်ဘါစၢ်ခဲလၢာ်လၢနစုပူၤ, လၢနကဆိၣ်ဂ့ၤ နကမၤဘျါ အဒိၣ်ကတၢၢ်နကဟ့ၣ်ဒံးအီၤနီၢ်သးအတၢ်သူၣ်မံသးမုာ်သ့ၣ်တဖၣ်အံၤ, တၢ်တူၢ်တၢ်လဲၤခီဖျိသ့ၣ်တဖၣ်အံၤအဖီခိၣ်, ကမ့ၢ်ပှၤသ့ၣ်တဖၣ်လၢ မၤန့ၢ်က့ၤ တၢ်သူၣ်မံသးမုာ်လၢခီဖျိလၢကစၢ်သးဘိယွၤအိၣ်ကသ့န့ၣ် သးကညီၤဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ လၢ ပှၤလၢအဘၣ်လဲၤခီဖျိကွၢ်ဆၢၣ်မဲာ်နီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤဒ်ဒီး တနီၤတၢ်ဆူးတၢ်ဆါအလၢသ့ၣ်တဖၣ်ကဒိၣ်ဝဲ, ဒီးတနီၤဒ်ဒီးတၢ်ဆူးတၢ်ဆါအလၢကစၢ်ဝဲလီၤ. သနာ်က့ဒ်လဲၣ်ဒ်လဲၣ်ဂ့ၤ တုၤမ့ၢ်ပကအိးထီၣ်လၢတၢ်ဆူးတၢ်ဆါန့ၣ် တမ့ၢ်တၢ်လၢအဘီၣ်သလီၢ်နီတမံၤဘၣ်. အဃိသတးဒီး ဆိၣ်ဂ့ၤဘၣ်က့ၤဒ် နဖိမုၣ်ဖိခွါကိးဒံနီၢ်ဂၤဒဲး လၢဘၣ်လဲၤခီဖျိကွၢ်ဆၢၣ်မဲာ် နီၢ်ခိအတၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤန့ၣ်တက့ၢ်. ဒ်န့ၣ်အသိးလီၤ လၢလီၤဆီဆီကတီၢ်ဒီးနၣ်ရံၣ်ခဲအံၤ ဒ်ပနၢ်ဟူဘၣ်တ့ၢ်လံ တၢ်ထုကဖၣ်အဂ့ၢ် ဘၣ်တၢ်ပာ်ဖျါထီၣ်တ့ၢ်အီၤ လၢပနီတကီဖီအမိၢ်စ့ၢ်ကီး ဘၣ်လဲၤခီဖျိကွၢ်ဆၢၣ်မဲာ်ဒီးဖံးဘ့ၣ်ညၣ်လၢအတၢ်ဆူးတၢ်ဆါအံၤန့ၣ်လီၤ. ကစၢ်သးဘိယွၤဧၢ, မုၢ်မဆါတနံၤညါအံၤ တမ့ၢ်ထဲလၢပနီၢ်ကစၢ်ဒၣ်ဝဲဘၣ်. ပကွၢ်ကဒါက့ၤလၢပသိးပကျါ ဖိဒံဖိသၣ်မ့ၢ်ဂ့ၤ, သူၣ်စၢ်သးဘီၣ်မ့ၢ်ဂ့ၤ, သူၣ်က့သးပှၢ်သ့ၣ်တဖၣ်မ့ၢ်ဂ့ၤ, ဘၣ်လဲၤခီဖျိကွၢ်ဆၢၣ်မဲာ်စ့ၢ်ကီးဒီးတၢ်ဘ့ၣ်သး လၢအမ့ၢ်ဝဲဒၣ် ဖံးဘ့ၣ်အတၢ်ဆူးတၢ်ဆါအံၤစ့ၢ်ကီးန့ၣ်လီၤ. ပၢ်ယွၤဧၢ, သးကညီၤဆိၣ်ဂ့ၤဘၣ်စ့ၢ်ကီးဒ် ပနီၢ်လၢတၢ်လဲၤခီဖျိကွၢ်ဆၢၣ်မဲာ်အံၤအပူၤ, ဃုာ်ဒီးပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်စ့ၢ်ကီး နီၢ်ခိတၢ်ဂံၢ်စၢ် တမံၤအံၤကိးဒံနီၢ်ဂၤဒဲး ကအိၣ်ဆူၣ်အိၣ်ချ့က့ၤဝဲ, ဒီးဒ်န့ၣ်အသိးအဒိၣ်ကတၢၢ်ကသံၣ်လၢကဘၣ်အီဝဲမ့ၢ်ဂ့ၤ, ကဘၣ်ဖှူဝဲမ့ၢ်ဂ့ၤ, ကဘၣ်လိာ်ဖိးဒ့လိာ်က့ၤသးဒီးတၢ်ဆူးတၢ်ဆါကသ့အဂီၢ်စ့ၢ်ကီး, ပၢ်ယွၤဧၢ, သးကညီၤဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ကတီၢ်ခဲအံၤ ခီဖျိလၢတၢ်ကိၢ်တၢ်ဆူးတဘၣ်လိာ်ဘၣ်စးအဃိသတးဒီး ဖိဒံဖိသၣ်မ့ၢ်ဂ့ၤ, သူၣ်စၢ်သးဘီၣ်မ့ၢ်ဂ့ၤ, သူၣ်က့သးပှၢ်မ့ၢ်ဂ့ၤ, ဘၣ်လဲၤခီဖျိကွၢ်ဆၢၣ်မဲာ်စ့ၢ်ကီးဒီး နီၢ်ခိတၢ်ဂံၢ်စၢ်သ့ၣ်တဖၣ်စ့ၢ်ကီးန့ၣ်လီၤ. တကးဒံးဘၣ် ပကွၢ်ကဒါက့ၤ ခီဖျိလၢနီၢ်ခိတၢ်ဂံၢ်စၢ်ဘါစၢ်တမံၤအံၤ တမ့ၢ်လၢတဂၤဒီးဝံၤဘၣ်, ဘၣ်ကူဘၣ်ဂာ်ဝဲဒၣ် လၢဟံၣ်ဒီတဖျၢၣ်ညါလီၤ. အဃိသတးဒီးပၢ်ယွၤဧၢ, သးကညီၤဆိၣ်ဂ့ၤဘၣ်ဒံး ပှၤလၢဘၣ်လဲၤခီဖျိ ကွၢ်ဆၢၣ်မဲာ်နီၢ်ခိတၢ်ဂံၢ်စၢ်ဘါစၢ်, ဖိဒံဖိသၣ်သူၣ်စၢ်သးဘီၣ်သူၣ်က့သးပှၢ်ကိးဒံနီၢ်ဂၤဒဲး, ပၢ်ယွၤကမၤဘျါက့ၤအီၤလၢအစိကမီၤကသ့န့ၣ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်န့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး လၢပှၤဆူးပှၤဆါသ့ၣ်တဖၣ်အံၤအဂီၢ်, ပအိၣ်စ့ၢ်ကီးဒီးကသံၣ်သရၣ်သရၣ်မုၣ်သ့ၣ်တဖၣ်လၢနကတဲာ်ကတီၤအီၤလၢနခၢၣ်စးန့ၣ်လီၤ. ဆိၣ်ဂ့ၤဘၣ်ကသံၣ်သရၣ်သရၣ်မုၣ်ကိးဒံနီၢ်ဂၤဒဲး လၢဟီၣ်ခိၣ်တဘ့ၣ်ညါအံၤအမဲာ်ဖံးခိၣ်, ဆိၣ်ဂ့ၤဘၣ်အီၤ, ဟ့ၣ်အီၤနီၢ်ခိနီၢ်သး, တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဒိၣ်ကတၢၢ်ဟ့ၣ်အီၤ တၢ်ကူၣ်သ့တၢ်သ့ၣ်ညါလၢခီဖျိသးလၢနၤ, မ့ၢ်အဂ့ၢ်ဒ်လဲၣ် အဝဲသ့ၣ်တဖၣ်ကဘၣ်ကဲထီၣ်နခၢၣ်စး, ဒီးကဘၣ်မ့ၢ်ပှၤသ့ၣ်တဖၣ်လၢဆၢတဲာ်တၢ်, ဒီးဒ်န့ၣ်အသိးကဘၣ်ကူစါယါဘျါဝဲတၢ်, အဃိသတးဒီးပလိၣ်ဘၣ်ဒံး တၢ်ဟ့ၣ်ကူၣ်ဟ့ၣ်ဖးလၢကစၢ်သးဘိယွၤကဆိၣ်ဂ့ၤဘၣ်အီၤ, ကဒုးကူၣ်သ့နဲၣ်ကျဲဘၣ်ဒံးအီၤန့ၣ်တက့ၢ်. ဆိၣ်ဂ့ၤဘၣ်သရၣ်သရၣ်မုၣ်ကိးဒံနီၢ်ဂၤဒဲး လၢအံးထွဲကွၢ်ထွဲပှၤဘၣ်ဆူးဘၣ်ဆါ, ကပူၤဖျဲးဒီးတၢ်ကီတၢ်ခဲတၢ်တြီမၤတံာ်တာ်, အဒိၣ်ကတၢၢ်ကပူၤဖျဲးစ့ၢ်ကီးဒီးထံကီၢ်ပဒိၣ်ပပှၢ်တၢ်ပာ်ဒ့ၣ်ပာ်ကမၣ်, ပှၤတတီတလိၤအတၢ်ကူၣ်အၢဖးသီ, ခိၣ်ဃၢၤအတၢ်ကွၢ်ထံၣ်အတၢ်ထံၣ်တလီၤ, ဒီးဒ်န့ၣ်အသိးခိၣ်ဃၢၤအတၢ်ပာ်ဒ့ၣ်ပာ်ကမၣ်သ့ၣ်တဖၣ် ကပူၤဖျဲးကီးဝဲဒၣ်အဂီၢ်န့ၣ် ပၢ်ယွၤဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် ပသရၣ်သရၣ်မုၣ်လၢဟ့ၣ်လီၤသး လၢကဘၣ်ကွၢ်ထွဲဒၣ်ပှၤဘၣ်ဆူးဘၣ်ဆါသ့ၣ်တဖၣ်အံၤစ့ၢ်ကီး, ကစၢ်သးဘိယွၤဧၢ, ကအိၣ်ဒီးအတၢ်တိာ်တၢ်မိၣ်န့ၢ်သးလီသ့ၣ်တဖၣ်လီၤ. မၤလၢမၤပှဲၤဘၣ်တက့ၢ်. ကသံၣ်ကသီသ့ၣ်တဖၣ်အံၤ မ့ၢ်ဘၣ်တၢ်မၤလၢပှၤကညီစုဘၣ်ဆၣ်သနာ်က့ဒီး, တၢ်စိတၢ်ကမီၤကဟဲခီဖျိသးလၢနၤနီၢ်နီၢ်အဂီၢ် ပလိၣ်ဘၣ်နတၢ်မၤစၢၤလီၤ. ပၢ်ယွၤဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ် မုၣ်ကမဲဖိဃဲ, ပှၤအိၣ်တကူအီတလၢ, ပှၤဘၣ်မိၢ်ဘၣ်မး, ပှၤအိၣ်လၢဃိာ်ပူၤတြၤပူၤ, ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်, ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်ဒီးနီၢ်သးတၢ်ဂံၢ်စၢ်, ပှၤလၢအလိၣ်ဘၣ်နတၢ်မၤစၢၤသ့ၣ်တဖၣ်ကိးဂၤဒဲး, ပၢ်ယွၤဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ခဲမုၢ်ဆ့ၣ်တနံၤလီၤ, ဒ်အမ့ၢ်နမုၢ်နံၤခီၣ်ထံးစီဆှံတနံၤအသိးလီၤ. ဆိၣ်ဂ့ၤဘၣ်စ့ၢ်ကီးဒ်နပှၤဒိးဖှူအသးကိးဒံနီၢ်ဂၤဒဲး, လၢကစံးကတိၤရၤလီၤနကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်စ့ၢ်ကီး, ဖှူအီၤလၢနသးမုာ်စီဆှံ, ဒီးတၢ်လၢကဘၣ်စံးကတိၤဝဲသ့ၣ်တဖၣ်စ့ၢ်ကီး ဒုးနၢ်ပၢၢ်ဘၣ်အီၤန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ပကွၢ်ကဒါက့ၤ ပတၢ်သးခုကစီၣ်တၢ်ဖံးတၢ်မၤ စးထီၣ်လၢခွ့ယၢၢ်ကီၢ်တၢ်အိၣ်ဖှိၣ်တၢ်မၢလီၤ, ကစၢ်သးဘိယွၤဧၢ, တၢ်မူထီၣ်ဂဲၤထီၣ်ကမၤအသးအဂီၢ်န့ၣ် ပလိၣ်ဘၣ်နတၢ်မၤစၢၤလီၤ. သးကညီၤဆိၣ်ဂ့ၤဒီးမၤစၢၤဘၣ်တက့ၢ်. တနံၤညါအံၤ ပအိၣ်စ့ၢ်ကီးဒ်ဒီး ပမိၢ်ခရံာ်တၢ်အိၣ်ဖှိၣ် လၢတၢ်ကတဲာ်ကတီၤန့ၢ် ဖိသၣ်သ့ၣ်တဖၣ်လၢတၢ်မၤလိအဂီၢ်မ့ၢ်ဂ့ၤ, တၢ်ကၠီလိတၢ်ဒ့မ့ၢ်ဂ့ၤ, လၢဟါပိာ်မုၣ်ကရၢတၢ်မၤလိလံာ်စီဆှံတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ ဃုာ်ဒီးသးစၢ်တၢ်ကတဲာ်ကတီၤတၢ်သးဝံၣ် တၢ်ကၠီတၢ်သးဝံၣ်စ့ၢ်ကီး, ပၢ်ယွၤဧၢ, ဒီးတနံၤညါအတၢ်ရဲၣ်တၢ်ကျဲၤ ပာ်လီၤစ့ၢ်ကီးလၢနစုပူၤ လၢနကဆိၣ်ဂ့ၤ နကဆှၢဒံးပှၤ လၢတနံၤညါအံၤအတၢ်အိၣ်မူအတၢ်လဲၤအပူၤစ့ၢ်ကီးန့ၣ်လီၤ. တနံၤညါအံၤလီၤ ပအိၣ်စ့ၢ်ကီးဒီးပှၤလၢကလဲၤတၢ်သ့ၣ်တဖၣ်န့ၣ်လီၤ. လီၤဆီဆီဒ်ဒီးပတံၤသးဒီးကိၣ်ၡွ့ လၢတၢ်လဲၤအပူၤစ့ၢ်ကီး, ပၢ်ယွၤကဆိၣ်ဂ့ၤ ပၢ်ယွၤကဆှၢဘၣ်ဒံးအီၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ပှၤလၢကလဲၤတၢ် လၢထံကျါမ့ၢ်ဂ့ၤ လၢခိမ့ၢ်ဂ့ၤ, ကစၢ်သးဘိယွၤဧၢ, ဆှၢဘၣ်အီၤတနီၤဒၣ်လဲာ်လၢမူဖးဖီတၢ်လဲၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ဆှၢဘၣ်အီၤတုၤလၢအဆၢတုၤတၢ်လီၢ်တစုန့ၣ်တက့ၢ်. ကစၢ်ဧၢ, ကတီၢ်ဒီးနၣ်ရံၣ်ခဲအံၤလၢပတၢ်ဘူၣ်ထီၣ်ဘါထီၣ် တမ့ၢ်ထဲလၢပအိၣ်လၢသရိာ်စိမိပူၤဘၣ်. ပအိၣ်စ့ၢ်ကီးဒီးမိၢ်ပၢ်ခိၣ်နၢ်ဒီပုၢ်ဒီဝဲၢ် လၢဘူၣ်သကိးဘါသကိးယၤလၢဆဲးကျိးန့ၢ်တီၢ်ဝဲဒၣ်န့ၣ်လီၤ. ဆိၣ်ဂ့ၤဘၣ်အီၤကိးဒံနီၢ်ဂၤဒဲးန့ၣ်တက့ၢ်. ယွၤပှၤဂီၢ်မုၢ်လၢ တဂီၤဒီးကတီၢ်နၣ်ရံၣ်ခဲအံၤလၢတၢ်ပာ်ဖှိၣ်ထီၣ်သး လၢမဲာ်သကိးမဲာ်လၢဆဲးကျိးန့ၢ်တီၢ်, ကစၢ်သးဘိယွၤဧၢ, ဆိၣ်ဂ့ၤဘၣ်အီၤကိးဒံနီၢ်ဂၤဒဲး, ကအိၣ်ဒီးအတၢ်လိၣ်အတၢ်မိၣ်န့ၢ်သးလီအတၢ်တိာ်သ့ၣ်တဖၣ်န့ၣ်လီၤ. မၤလၢမၤပှဲၤဘၣ်န့ၢ်အီၤတက့ၢ်. တကးဒံးဘၣ် တနီၤဒၣ်လဲာ် လၢဒီတနံၤညါအတၢ်ဖံးတၢ်မၤအပူၤ, လၢတၢ်ဖံးတၢ်မၤအပူၤ လီၤဘှံးလီၤတီၤတ့ၢ်လံဝဲ, ဘၣ်ဆၣ်သနာ်က့ဒီးဟ့ၣ်ခွဲးဟ့ၣ်ယာ်ဟ့ၣ်ဆၢဟ့ၣ်ကတီၢ်လၢနၤ, ဒီးဘူၣ်သကိးဘါသကိးယွၤဝံၤဒီးကနုာ်လီၤဆူတၢ်မံအပူၤအိၣ်ဝဲဒၣ်န့ၣ်လီၤ. ဒီးတနီၤဒၣ်လဲာ် ဒီတနၤညါပဟံးန့ၢ်နီၢ်ခိအတၢ်အိၣ်ဘှံး, ဒီးတချုးဒံးလၢဒီတနံၤညါအတၢ်လဲၤတၢ်က့ၤအတၢ်ဖံးတၢ်မၤဒံးဘၣ်ဒီး ပအးလီၤဆူပတၢ်ဆၢကတီၢ်လၢနစုပူၤဒီး မ့ၢ်ဝံၤဒီးကလဲၤသကိးဆူတၢ်ဖံးတၢ်မၤကအိၣ်ဝဲဒၣ်န့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤဘၣ်ကိးဒံနီၢ်ဂၤဒဲး, မိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ် တဂၤလၢလီၢ်ကျဲသနၢၣ်ဒၣ်ဝဲဆိၣ်ဂ့ၤဘၣ်အီၤန့ၣ်တက့ၢ်. ဒီးဒ်န့ၣ်အသိးကစၢ်သးဘိယွၤ အဝဲသ့ၣ်တဖၣ်အတၢ်လိၣ်အတၢ်မိၣ်န့ၢ်သးလီသ့ၣ်တဖၣ်စ့ၢ်ကီး ပတထံၣ်ပတသ့ၣ်ညါဘၣ်, ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. အဘူးကတၢၢ်လီၤ ကစၢ်သးဘိယွၤဧၢ, မုၢ်ဂီၤဒီးကတီၢ်နၣ်ရံၣ်ခဲအံၤ, ဖဲလၢပဘူၣ်သကိးဘါသကိးယွၤဝံၤဒီးပအိၣ်စ့ၢ်ကီးဒီး ပဒီပုၢ်ဝဲၢ် ပဝဲၢ်ခွါယူဒၤလွဲ ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် လၢတၢ်ကတဲာ်ကတီၤဒၣ်နီၢ်ခိတၢ်အီၣ်လၢပှၤကိးဂၤအဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်တၢ်အီၣ်လၢဘၣ်တၢ်ကတဲာ်ကတီၤအံၤ, ပဟံးန့ၢ်ဒီးကကဲထီၣ်နီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, အဒိၣ်ကတၢၢ်ဆိၣ်ဂ့ၤဘၣ်စ့ၢ်ကီးဒံး ကစၢ်ဖိခွါလၢကတဲာ်ကတီၤတၢ်အံၤစ့ၢ်ကီး တၢ်လၢာ်ဘူၣ်လၢာ်စ့ၢ်ကီးအါမးလီၤ. ဘၣ်ဆၣ်သနာ်က့ဒီး ဆိၣ်ဂ့ၤကတဲာ်ကတီၤမၤပှဲၤဘၣ်န့ၢ်က့ၤအီၤ, ဒီးပဝဲလၢပဟံးန့ၢ်တၢ်သ့ၣ်တဖၣ်စ့ၢ်ကီး ပကမ့ၢ်ပှၤသ့ၣ်တဖၣ် လၢအိၣ်မူသးစၢ်သးဖးမၤလၤကပီၤနၤ, လၢပတၢ်အိၣ်မူခါဆူညါကသ့အဂီၢ်စ့ၢ်ကီး ပၢ်ယွၤဧၢ, မၤစၢၤဘၣ်န့ၣ်တက့ၢ်. ပမုၢ်နံၤမုၢ်သီ ပတၢ်ဆၢကတီၢ်လၢအိၣ်လီၤတဲာ်ခဲလၢာ်စ့ၢ်ကီး ပအးလီၤလၢနစုပူၤန့ၣ်လီၤ. ပၢၤပှၤဆှၢပှၤကဟုကယာ်ပှၤဒံးတၢ်ဘၣ်နသး, လၢခရံာ်မံၤပဃ့နၤပၢ်အိၣ်လၢမူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ်, မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤအံၤတက့ၢ်. ပျၢ်လၢ်ပကမၣ် ဒ်ပပျၢ်ကွံာ်ပှၤဂၤအကမၣ် အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ, မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဧိၤ, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါအါ, အတၢ်စိတၢ်ကမီၤ တၢ်ဃူတၢ်ဖိးလၢကစၢ်ဒုးလၢဒုးပှဲၤအီၤ, ခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ကလီၤဘၣ်လၢတနံၤအံၤကစၢ်ဖိမုၣ်ဖိခွါလၢပာ်လီၤယွၤလၢအမဲာ်ညါတထံၣ်ဃီ, ဒီးစးထီၣ်မုၢ်တနံၤအံၤ, လၢကလဲၤတၢ်ဒီးကစၢ်ယွၤလၢကဒိးပၢဒိးဆှၢသးလၢကစၢ်ကိးဒံနီၢ်ဂၤဒဲးအလိၤ, ကလီၤဘၣ်စ့ၢ်ကီးလၢဒူၣ်ဖိထၢဖိလၢအိၣ်လၢ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲးအလိၤ, ဃုာ်ဒီးနံၤသူၣ်စၢ်သးဘီၣ်သ့ၣ်တဖၣ်လၢတီခိၣ်ရိၣ်မဲ ဆှၢပှၤ ဒီးပတံၤသရၣ်သးလၢတနံၤအံၤဟ့ၣ်ခီဟ့ၣ်နီၤကစၢ်ကလုၢ်ကထါ, ဒီးကလဲၤစ့ၢ်ကီးဝဲဒၣ်တနံၤအံၤလၢတၢ်လဲၤဆှၢဝဲဒၣ် ဒူၣ်ဖိထၢဖိတဒူၣ်လၢဖးအါ, တၢ်လဲၤတၢ်က့ၤခဲလၢာ်လၢကျဲစ့ကပိာ်လိၤကစၢ်ကဆိၣ်ဂ့ၤအီၤ, ယွၤအတၢ်ဆိၣ်ဂ့ၤထူးထူးတီၤတီၤကလီၤဘၣ်လၢပပုၢ်ဒ့ခွါယူဒၤလဝဲ, အဝဲဒၣ်အိၣ်လၢထံဂၤကီၢ်ဂၤလီၤ. ကလီၤဘၣ်လၢအမါသးဘိ, ကလီၤဘၣ်လၢအဖိမုၣ်ဖိ, ကလီၤဘၣ်လၢမိၢ်ပၢ်ခံခီယာ်ဘး, ဃုာ်ဒီးပအိၣ်ဒီးဖိခွါတဂၤလၢတနံၤအံၤစ့ၢ်ကီးချုးန့ၢ်ဒၣ်နံၣ် 10, ဒီးတကးဒံးဘၣ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါလၢဘၣ်တၢ်စၢဃာ်အကလုာ်ကလုာ်, ဒီးတနံၤအံၤပှၤလၢအိၣ်လၢကစၢ်မဲာ်ညါလၢအိၣ်ဒီး appointment အိၣ်ဒီးတၢ်လဲၤတၢ်က့ၤ အိၣ်ဒီးတၢ်စၢဃာ်သ့ၣ်တဖၣ် ဒ့ၣ်ကိၢ်ကမၣ်အီၤခဲလၢာ် ကစၢ်ကဒုးထူၣ်ဖျဲး တၢ်ဖံးတၢ်မၤတခါဂ့ၤတခါဂ့ၤလၢဖံးထီၣ်ဖီထီၣ်, ဖံးမၤခဲလၢာ်ခဲဆ့ ကစၢ်ကဆိၣ်ဂ့ၤဘၣ်ယွၤပှၤမုၣ်ကိးဒံနီၢ်ဂၤဒဲး, တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. Happy birthday မ့ၢ် Happy New Year. Happy New Day to you. Happy birthday to you. Happy birthday to you. Happy birthday to you. God Happy New Day to you all. တၢ်ဘျုး, ကစၢ်ကဆိၣ်ဂ့ၤက့ၤ ယွၤအပှၤမုၣ်ကိးဂၤဒဲး ထူးထူးတီၤတီၤတက့ၢ်. တၢ်ဘျုး.